ဂီၤလၢအဂ့ၤကိးဂၤဒဲး. လီၤဆီဒၣ်ယဲ စံးဘျုးစံးဖှိၣ် ကစၢ်ယွၤအဘျုးအဖှိၣ်လၢအဘၣ်ယၤလီၤ. တၢ်ဆၢကတီၢ်လၢပအိၣ်လၢပကီၢ်ဆီတံၢ်အပူၤ လၢပလၢၢ်ဒိၣ်ကီၢ်ဆၣ် ပအိၣ်တဘူၣ်လီၤပသးဘၣ်, ဒီးတကရူၢ်ဒီးတကရူၢ် ပအိၣ်ယံာ်လီၤပသးလီၤ. သနာ်က့ဒီး ပနၢ်ဟူလီၤပကစီၣ် လၢပအိၣ်တပၤနာ်က့ဒီး တၢ်ဒုးတၢ်ယၤကဲထီၣ်ဝဲ, ဒီးပဒူဖိသဝီဖိဘၣ်ဃ့ၢ်ထီၣ်ဃ့ၢ်လီၤ လၢစှၤနံၤစှၤသီ ဒီးတၢ်ဆၢကတီၢ် ပကတဲတဲလၢ မုာ်ထီၣ်တစဲးလီၤဒီးဖးက့ၤအိၣ်လၢပဒူသဝီဒၣ်ဝဲ, ဒီးလီၤဆီဆီဒီးတၢ် လၢပ ယဟဲဝဲဖဲအံၤဒီး နၢ်ဟူဘၣ်လၢ ပတခီပှၤကရူၢ်ဒီး ပစီၤခၣ်ဒၢကရူၢ်သ့ၣ်တဖၣ် တၢ်အိၣ်ဖှိၣ်တၢ်မၢလီၤဒူသဝီဖိ, လီၤဆီဒၣ်တၢ် ယဆိကမိၣ်ကမ့ၢ်ဒၣ်ဝဲလၢ ပှၤကလုာ်အသဝီသ့ၣ်တဖၣ်လီၤ. ဘၣ်ဃ့ၢ်ဝဲလၢတၢ်ဆၢကတီၢ်အဖီခိၣ်, ဒီးဖဲထံၣ်ဘၣ်စ့ၢ်ကီး လၢဘါယွၤလၢလၢၢ်ပူၤခရံာ်တၢ်အိၣ်ဖှိၣ်န့ၣ်ဒီးပထံၣ်ဘၣ်, ဘါယွၤလၢဆီတံၢ်သီခရံာ်တၢ်အိၣ်ဖှိၣ်နာ်က့ပထံၣ်ဘၣ်စ့ၢ်ကီး, ဒီးလၢတီလၢပကူပၤနာ်က့ဒီး ပထံၣ်ဘၣ်စ့ၢ်ကီး အဝဲအံၤ ပမ့ၢ်ဆိကမိၣ်လၢအဂ့ၢ်အကျိၤ ပမ့ၢ်ဆိကမိၣ်လၢအကပီၤတကပၤအီၤန့ၣ် မ့ၢ်ဒၣ်တၢ်ဂ့ၤခဲလၢာ် လၢပထံဖိကီၢ်ဖိသ့ၣ်တဖၣ်အဂီၢ်လီၤ. လၢပကီၢ်ဆီထံးဖိသ့ၣ်တဖၣ်အဂီၢ်လီၤ. ပမ့ၢ်ကွၢ်ဒီးလၢဟီၣ်ခိၣ်အတၢ်ကွၢ်အီၤဒ်ဒီး မ့ၢ်တၢ်ကအုကစွါ, တၢ်ကဒူးကဒ့ၣ်တၢ်အလီၢ်, ဒီးတၢ်သူၣ်အုးသးအုးအလီၢ်, တၢ်သးဘၣ်ဒိအလီၢ်လီၤ. သနာ်က့ဒီး ကစၢ်ယွၤကလုၢ်ကထါ လၢအစံးဘၣ်ပှၤ ဖဲစံၣ်တဲၤတဲလီၤ အဆၢဒိၣ် 3 ဆၢဖိ 11 န့ၣ် ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံအလၤလၢအကတီၢ်ဒၣ်ဝဲ, ဒီးပာ်တၢ်အထူအယိာ်လၢအသးကံၢ်အပူၤ, ဘၣ်ဆၣ်ဒီးတၢ်လၢယွၤမၤဝဲလၢအခီၣ်ထံးပၢၢ်လၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်နီတဂၤဘၣ်. အဝဲအံၤမ့ၢ်လံာ်စီဆှံတတီၤ ကစၢ်ယွၤအကလုၢ်ကထါ တီဝဲလိၤဝဲလီၤ. ပဝဲဒၣ်ပှၤကညီ ပဝဲဒၣ်ပှၤဟီၣ်ခိၣ်ဖိ ပတလၢတပှဲၤနီတဂၤဘၣ်. ပအိၣ်ဒီးပတၢ်ဆိကမိၣ်ဒၣ်ဝဲစုာ်စုာ်, ပမ့ၢ်မၤဒ်န့ၣ် ပကအီၣ်ဘၣ်ဒ်န့ၣ်, ပမ့ၢ်လဲၤဒ်န့ၣ် ပကဒိးန့ၢ်ဘၣ်တၢ်ဒ်န့ၣ်, ပမ့ၢ်ဂဲၤပျုၤဂဲၤဆှးန့ၣ် ပကဘၣ်ဆိၣ်ဂ့ၤဒ်န့ၣ်, ပတၢ်ဆိကမိၣ်အိၣ်ဂၤမံၤဂၤမံၤလီၤ. အဃိဒီး ဝံယၡါယၤစ့ၢ်ကီးန့ၣ်စံးဘၣ်ပှၤလီၤ. ကစၢ်ယွၤတၢ်ဆိကမိၣ်ဒီးပတၢ်ဆိကမိၣ်န့ၣ်မၤသးဒ် အခီပညီစီၤစုၤလိာ်သးဒ်မူခိၣ်ဒီးဟီၣ်ခိၣ်အသိးလီၤ. ကစၢ်ယွၤတၢ်ဆိကမိၣ်ထီန့ၢ်ပဝဲဒၣ်ပှၤဟီၣ်ခိၣ်ဖိ အတၢ်ဆိကမိၣ်လီၤ. အဃိတၢ်ခဲလၢာ်လၢအမၤသးန့ၣ် ပဘၣ်အၢၣ်လီၤတူၢ်လိာ်, ပဘၣ်အၢၣ်လီၤတူၢ်လိာ်လီၤ. ဒီးတၢ်လၢအကဲထီၣ်လိၣ်ထီၣ်အသးန့ၣ်န့ၣ် မ့ၢ်တၢ်လၢကစၢ်ယွၤအတၢ်မၤ, ပဝဲဒၣ်ပှၤကညီ ပဝဲဒၣ်ပှၤဟီၣ်ခိၣ်ဖိ ပဝဲဒၣ်ပှၤဂံၢ်စၢ်ဘါစၢ်သ့ၣ်တဖၣ် ပတနၢ်ပၢၢ်နီတဂၤဘၣ်. ဒ်လံာ်စီဆှံကွဲးဝဲအသိး တဲဝဲအသိး, ကစၢ်ယွၤအကလုၢ်ကထါတဲဝဲအသိးလီၤ. အဃိတၢ်ခဲလၢာ်အမၤသးန့ၣ် ကမ့ၢ်ဒၣ်ဝဲတၢ်ဆိၣ်ဂ့ၤလၢပဝဲ ကစၢ်ယွၤအဖိခွါကိးဒံကိးနီၢ်ဒဲးအဂီၢ်တက့ၢ်. တဂီၤညါအံၤန့ၣ်ဒီး ယအဲၣ်ဒိး ပကတဲဒ်လဲၣ် တဲလီၤမံၤတဲလီၤသးမ့ၢ်နီၤ. ယနီၢ်ကစၢ်ဒၣ်ယဲ ယတၢ်အိၣ်ဖှိၣ်န့ၣ် မ့ၢ်ဝဲဒၣ် စီၤဖိၡိၣ်ခရံာ်တၢ်အိၣ်ဖှိၣ်လီၤ. ယအိၣ်ဒူသဝီန့ၣ်မ့ၢ်ဒၣ်လၢဝဲၢ်လးတီတခီ ဒီးလၢပၡံၣ်ယံၣ်ကရူၢ်အီၤန့ၣ် ပမၤသကိးတၢ် အဆၢကတီၢ်အဝဲန့ၣ်ခံဝီတဝီမ့ၢ်နီၤ, ခံဝီတဝီန့ၣ်မ့ၢ်ဝဲဒၣ် ယဒိးန့ၢ်တၢ်ဆိၣ်ဂ့ၤလၢအမ့ၢ်ဝဲဒၣ်ကရူၢ်ဟးဝ့ၤဝီၤ, ကရူၢ်ဟးဝ့ၤဝီၤ ဒီးပမၤတၢ်တနံၤဘၣ်တနံၤ တဝီဘၣ်တဝီဒီး မ့မ့ၢ်လၢတနံၣ်ညါအံၤအီၤန့ၣ်န့ၣ် ပအိၣ်ဒီးနံၣ်ခီၣ်ထံးကစီဒီ လၢမၤဖံးဖိခရံာ်တၢ်အိၣ်ဖှိၣ် ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်အသိးန့ၣ်ဒီး ပမၤဘၣ်ကစီဒီ ဘၣ်ဆၣ်သနာ်က့ဒီး ပအိၣ်စ့ၢ်ကီးဒီးလၢပကရူၢ်ပူၤန့ၣ် ပအိၣ်စ့ၢ်ကီးဒီး ပကရူၢ်ခိၣ်နၢ်တၢ်ထံၣ်လိာ်သး 3 လါတဘျီ ပတမၤဘၣ်ဘၣ်. ဒီးခဲကနံၣ်လၢနံၣ်ကတၢၢ် လါ February အီၤန့ၣ်န့ၣ် အိၣ်ဒီးနံၣ်ကတၢၢ်တၢ်ကွၢ်ကဒါက့ၤတၢ်သးခုကစီၣ်တၢ်ဖံးတၢ်မၤ လၢပကရူၢ်ပူၤ, အဝဲန့ၣ်ဒီးအိၣ်ဒၣ်လၢတၢ်ဆၢကတီၢ်အဖီခိၣ်လီၤမ့ၢ်နီၤ. ကစၢ်ယွၤအဖိမုၣ်ဖိခွါ ပှၤလၢကစၢ်ယွၤဃုထၢအီၤသ့ၣ်တဖၣ်, ဒီးပမ့ၢ်ယွၤပှၤဃုထၢကိးဒံကိးနီၢ်ဂၤဒဲးလီၤ. တမ့ၢ်လၢပဃုထၢကစၢ်ယွၤဘၣ်, လံာ်စီဆှံတဲဝဲဒၣ် ကစၢ်ခရံာ်တဲဝဲဒၣ်, သုဃုထၢလံယၤတမ့ၢ်ဘၣ်, မ့ၢ်ယဃုထၢသု. အဃိသတးဒီး ပမ့ၢ်ပှၤသ့ၣ်တဖၣ်လၢ ကစၢ်ယွၤဃုထၢပှၤကိးဒံကိးနီၢ်ဂၤဒဲးလီၤ. ပဒိးန့ၢ်ဘၣ်ခရံာ်ဖိတၢ်စူၢ်တၢ်နာ်ဝဲန့ၣ်န့ၣ် မ့ၢ်တၢ်သးခုဒိၣ်မးလီၤ. အဂ့ၢ်ဒ်အံၤ, ကစၢ်ယွၤလၢပနာ်အီၤ ခရံာ်လၢပစူၢ်က့ၤနာ်က့ၤအီၤတဂၤအံၤန့ၣ် မ့ၢ်ကစၢ်ယွၤလၢမူဝဲလီၤထူလီၤယိာ်, ဒီးအိၣ်ဒီးတၢ်အၢၣ်လီၤအီလီၤပှၤ လၢမုၢ်တနံၤဝဲန့ၣ် ပကပၢဃုာ်ဘၣ်တၢ်ဒီးအီၤ လၢမူခိၣ်ဘီမုၢ်. ပဝဲဒၣ်ကိးဒံကိးနီၢ်ဂၤဒဲး တနီၤနီၤန့ၣ် ပကလီၤစၢၤလီၤသွဲၣ်လၢ ပမိၢ်ပပၢ်ပဖံပဖုလၢ မ့ၢ်ပှၤခရံာ်ဖိ, တနီၤနီၤန့ၣ် ပကလီၤစၢၤလီၤသွဲၣ်ဒၣ်လၢ မိၢ်လုၢ်ပၢ်လၢ် အီၣ်ဘှါအီၣ်ဃးသ့ၣ်တဖၣ်, ဒ်လဲၣ်ခီဒ်လဲၣ်ဂ့ၤန့ၣ် လၢပမိၢ်ဒၢလီၢ်လံၤလံၤန့ၣ် ကစၢ်ယွၤဃုထၢဒၣ်ပှၤလီၤ. အဃိသတးဒီး ပဘၣ်သးခု လၢဖဲအိၣ်မူလၢဟီၣ်ခိၣ်တစိၤတလီၢ်ဝဲအံၤန့ၣ် ပဒိးန့ၢ်ဘၣ်ခရံာ်ဖိတၢ်စူၢ်တၢ်နာ် လၢအမ့ၢ်ဝဲဒၣ်ဘျၢထံခရံာ်ဖိတၢ်စူၢ်တၢ်နာ်, denomination န့ၣ်အိၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ပဝဲဒၣ်သ့ၣ်တဖၣ်န့ၣ် ပမ့ၢ်ဘျၢထံခရံာ်ဖိ ပအိၣ်စ့ၢ်ကီးဒီးပခိၣ်ပနၢ် ပသရၣ်သမါသ့ၣ်တဖၣ်လၢကဆှၢပှၤလၢသူၣ်လၢသး, ပအိၣ်ဒီးကစၢ်ယွၤလၢကျဲန့ၣ်စ့ၢ်ကီးတၢ်လၢ ပတၢ်အိၣ်မူပတၢ်လဲၤခီဖျိအဂီၢ် လီၤဆီဆီဒီးတၢ်ဆၢကတီၢ်ခဲအံၤန့ၣ်ဒီး ပကီၢ်ဆီထံးပကရူၢ်ဝဲဒၣ်ခွံကရူၢ်, ဒီးလၢအကျါန့ၣ် ပဆၣ်မုၢ်ပၢၤကရူၢ်န့ၣ် မ့ၢ်စ့ၢ်ကီး ကရူၢ်တဘ့ၣ်လၢအစဲဘူးဒီးပကီၢ်ဆီထံး, ဒီးမ့ၢ်စ့ၢ်ကီး ကရူၢ်တဘ့ၣ်လၢ စဲဘူးစ့ၢ်ကီးဒီးပပှၤကညီဘျၢထံခွံရှဲၣ်လီၤ. ဒီးလၢပဆၣ်မုၢ်ပၢၤကရူၢ်အီၤဒုဒီး ပထံၣ်ဘၣ်လၢတၢ်အိၣ်ဖှိၣ်တၢ်မၢလီၤသးဒူသဝီသ့ၣ်တဖၣ်အိၣ်လၢကစၢၢ်ခိၣ်လီၤ, ကစၢၢ်ကျါလီၤ. သနာ်က့ဒီးလီၤဆီဆီဒီးတၢ် ကစၢ်ယွၤဃုထၢထီၣ်တၢ်လီၢ်ဝဲအံၤ လၢကဒုးအိၣ်ထီၣ်အတၢ်အိၣ်ဖှိၣ်လၢအပှ့ၤအီၤလၢသွံၣ်စီဆှံဒၣ်ဝဲ လၢအမ့ၢ်ဝဲဒၣ် ဆီၣ်တံၢ်သီခရံာ်တၢ်အိၣ်ဖှိၣ် လၢအပူၤကွံာ်လၢပသးစၢ်ဒံးခါလၢပအိၣ်ကၠိခါမး ပကတဲဒ်လဲၣ် ပဖိသၣ်ခွါနီတပျိၤဒံးခါ ပဟဲဆီၣ်တံၢ်သီခရံာ်တၢ်အိၣ်ဖှိၣ်တအိၣ်ဘၣ်. ဖဲန့ၣ်သ့ၣ်ညါလီၤအိၣ်လီၤ ပကူ ဝ့ၢ်ခရံာ်တၢ်အိၣ်ဖှိၣ် လၢပူခရံာ်တၢ်အိၣ်ဖှိၣ်လီၤ. ပလဲၤဘါသကိးအီၤယွၤလၢန့ၣ် မ့မ့ၢ်လၢမုၢ်မဆါတနံၤအံၤလၢ ပဝဲဒၣ်ပှၤကညီပတဆိကမိၣ်ဘၣ်အပူၤ လၢကစၢ်ယွၤအိၣ်ဒီးအတၢ်ကတဲာ်ကတီၤဒၣ်ဝဲ အတၢ်မၤဒၣ်ဝဲန့ၣ်ဒီး မုၢ်မဆါတနံၤအံၤ ဆီၣ်တံၢ်သီခရံာ်တၢ်အိၣ်ဖှိၣ် မ့ၢ်တၢ်အိၣ်ဖှိၣ်ဖးဒိၣ်တဖု လၢကဲထီၣ်ဒိၣ်ထီၣ်ထီ, ကဲထီၣ်တၢ်ဆိၣ်ဂ့ၤကျဲးစၢးလၢတၢ်အိၣ်ဖှိၣ်လၢအဆံးသ့ၣ်တဖၣ်အဂီၢ်, အဃိသတးဒီးပဘၣ်သးခု, တၢ်ခဲလၢာ်ခဲဆ့န့ၣ်မ့ၢ်ဒၣ်ကစၢ်ယွၤအတၢ်ကတဲာ်ကတီၤလီၤ. အဃိသတးဒီး တဂီၤညါအံၤန့ၣ် အဲၣ်ဒိးဟ့ၣ်ဘါက့ၤ ပဝဲဒၣ် ကစၢ်ယွၤအဖိမုၣ်ဖိခွါကိးဒံကိးနီၢ်ဂၤဒဲးလီၤ. တဂီၤညါအံၤ တၢ်ဂ့ၢ်မိၢ်ပှၢ်လၢယဃုထၢအီၤန့ၣ် မ့ၢ်ဝဲဒၣ် မၤလီၤတံၢ်နသးဒီးယွၤ, မၤလီၤတံၢ်နသးဒီးယွၤ. မ့ၢ်ကလံာ်စီဆှံအီၤန့ၣ် ပဖိဒိၣ်ခွါသရၣ် ပလီၢ်ဆ့ၣ်နီၤဖးဖျါတ့ၢ်လံ. လံာ်စီဆှံအီၤဒ်မ့ၢ်ဒၣ် လံာ်တၢ်ကတိၤဒိ ဆၢဒိၣ် 3 ဆၢဖိ 5, 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိနကျဲလီၤ. အဝဲအံၤမ့ၢ်စီၤပၤစီၤၡလိၤမိၣ်အတၢ်ကွဲး, ဒီးပထံၣ်ဘၣ်လၢစီၤပၤစီၤၡလိၤမိၣ်အနီၢ်ကစၢ်ဒၣ်ဝဲန့ၣ် ဘၣ်ဆိၣ်ဂ့ၤဝဲ ခီဖျိလၢအပၢ်စီၤဒၤဝံးအဃိလီၤ. အပၢ်စီၤဒၤဝံး အဝဲန့ၣ်လံာ်တၢ်ကတိၤဒိ 20 ဖဲန့ၣ် ပမ့ၢ်ကွၢ်န့ၣ် ပမ့ၢ်ဖးန့ၣ် ပကထံၣ်ဘၣ် လံာ်တၢ်ကတိၤဒိ အဆၢဒိၣ် 20 အဆၢဖိ 7 န့ၣ်, ပှၤတီပှၤလိၤန့ၣ် လဲၤတၢ်လၢအတၢ်လၢတၢ်ပှဲၤအပူၤလီၤ. အဖိအလံၤဘၣ်တၢ်ဆိၣ်ဂ့ၤလၢအလီၢ်ခံန့ၣ်လီၤ. လၢယတဲဒ်အံၤန့ၣ်ဒီး ယအဲၣ်ဒိးတဲစ့ၢ်ကီး ယဂ့ၢ်တစဲးဖိလီၤ. ယပၢ်န့ၣ် ပှၤစၢ်ဘူၣ်ထီဖိ ကီၢ်တကူၣ်ဖိ, ဒီးအဝဲဒၣ်ဖဲလၢအအိၣ်ဝဲဒၣ်မၤလိဝဲဒၣ်နွံတီၤအခါန့ၣ် ပှၤကညီသ့ၣ်တဖၣ်ဘၣ် withdraw လၢတၢ်ဒုးတၢ်ယၤ, ဒီးသ့ၣ်တဖၣ်ဘၣ်ဟဲဃ့ၢ်ထီၣ်ဝဲဒ်သုးဖိတဂၤအသိး, စီၤစုကဝဲၤတဂၤအသိး, ဒီးတဆီဘၣ်တဆီလီၤန့ၣ် ထီၣ်ပှၤဒီးယမိၢ်လီၤ. ယမိၢ်ဒ်ပှၤသူခိၣ်လီၤမးနီၤ, ပှၤသူခိၣ်ဖိအီၣ်ဘှီဖိလီၤ. ဒီးပကတဲအီၤန့ၣ် ယပၢ်န့ၣ်မၤန့ၢ်ဝဲသးသမူတဖျၢၣ်မ့ၢ်နီၤ, သးသမူတဖျၢၣ်, ဒီးတုၤမ့ၢ်အဒိးတ့ဒိးဖျီသးဝံၤလီၤန့ၣ် အဝဲဒၣ်ဟးထီၣ်ဝဲဒၣ် လၢတၢ်ပၢၢ်ဆၢတၢ်ဖံးတၢ်မၤ ဒီးဒ်အမ့ၢ်ပှၤကၠိဖိတဂၤအသိး, ဒ်အမ့ၢ်ပှၤမၤတၢ်ပၢၢ်ဆၢတဂၤအသိးန့ၣ်, တၢ်ဖံးတၢ်မၤလၢကမၤဝဲဒ်သိးပထံလီၢ်ကီၢ်ပူၤ, ပကတဲတ့ၢ်လၢအမ့ၢ်တၢ်ထူစံာ်မၤဝဲ, မၤဝဲတဘၣ်ဘၣ်, မၤဝဲတသ့အီၤဘၣ်. ဒီးမ့ၢ်ဘၣ်တဲတဆီတဆီန့ၣ် လၢကစၢ်ယွၤအတၢ်ဃုထၢ, လၢကစၢ်ယွၤအတၢ်တိာ်, အဝဲဒၣ်လဲၤအိၣ်ဘၣ်ဝဲလံာ်စီဆှံကၠိလီၤ. လဲၤဟ့ၣ်ဝဲဒၣ် special တနံၤလီၤ. ဖဲန့ၣ်အခါန့ၣ် ယမၤလိလွံၢ်တီၤ ဒီးမၤဝဲဒၣ်တၢ်မၢဖိခံနံၣ်, စီၤဖိၡူၣ်ခရံာ်တၢ်အိၣ်ဖှိၣ်န့ၣ် အပူၤကွံာ်န့ၣ် ပှၤကိးလၢ ထိဝါစဲး တၢ်အိၣ်ဖှိၣ်, ဒီးဖဲန့ၣ်န့ၣ် ယပၢ်န့ၣ်ဘၣ်တၢ်ပာ်ဂၢၢ်ပာ်ကျၢၤ တၢ်ပာ်ထီၣ်မ့ၢ်နီၤ, လၢဖဲန့ၣ်အခါန့ၣ် ပနၢ်ဟူလၢ ပသရၣ်သမါသူၣ်က့သးပှၢ်တဲဒၣ်, ယပၢ်န့ၣ် ပှၤဖျီဒီးတၢ်အိၣ်ဖှိၣ်, ပှၤဖျီဒီးတၢ်အိၣ်ဖှိၣ်, ဒ်တလးမူးပိာ်ခွါတဂၤအသိး, တလးမူးပိာ်မုၣ် တလးမူးပိာ်ခွါအသိး ဒီးမ့ၢ်ဘၣ်တဲလၢဖု ဖဲလၢယမၤလိဃိးတီၤ, ယမၤလိတၢ်လၢလၢၢ်ဒိၣ်တီၤထီကၠိလီၤ. ဖဲမၤလိတၢ်ခါန့ၣ် အိၣ်ဒၣ်နီၣ်ဂံၢ် 1 နီၣ်ဂံၢ် 2, ဝဲပအိၣ်ဘၣ်လၢနီၣ်ဂံၢ် 2 ခဲန့ၣ်လၢ လံာ်စီကၠိအိၣ်တၢ်လီၢ် ဖဲန့ၣ်ပကၠိဖဲန့ၣ် ကဲထီၣ်တၢ်အိၣ်ဖှိၣ်သရၣ် စီၤဖိၡူၣ်ခရံာ်တၢ်အိၣ်ဖှိၣ်မ့ၢ်တၢ်အိၣ်ဖှိၣ်တဖှိၣ်လၢ ပကတဲတ့ၢ်လၢ လီၤဒံးချံ, ပကတဲတ့ၢ်လၢအစိၤဆၢကတီၢ်ဒီး လီၤဒံးချံ တၢ်ဒိၣ်ထီၣ်ထီထီၣ်တအိၣ်ဘၣ် လၢလီၤဒံးချံအဃိ, ခီဖျိလၢတၢ်ပၢတၢ်ဆှၢအီၤ တၢ်လီၤတံၢ်လီၤဆဲးတအိၣ်အဃိ, ဒီးအဝဲဒၣ်ကျဲးစၢးမၤဝဲလီၤ. ဒီးလၢပပၢ်မ့ၢ်ဝဲတၢ်အိၣ်ဖှိၣ်သရၣ်တဂၤအသိး, ပမိၢ်အီၤဒ်တသ့လံာ်ဘၣ်, ယမိၢ်အဝဲတသ့လံာ်ဘၣ်. ဒ်မ့ၢ်တၢ်အိၣ်ဖှိၣ်သရၣ်တဂၤအသိးန့ၣ် ပတကဲဒိၣ်လၢဟီၣ်ခိၣ်ဘၣ်, ပတမ့ၢ်ပှၤကဲဒိၣ်ပှၤထူးပှၤတီၤဘၣ်, ပမ့ၢ်ဒၣ်ပှၤဖှီၣ်ဖိယာ်ဖိလီၤ. ယသ့ၣ်နီၣ်တဘျီ ပဒၢးန့ၣ် ပပၢ်ဒၢးလၢဒၢးအိၣ်ကပၤမး အဝဲပာ်ဝဲဒၣ်အန့ၣ်န့ၣ် ဝၤအီ ထံချီအလီၢ်, ဖဲန့ၣ်န့ၣ် ဒုးအီၤလၢဖုဒါမ့ၢ်နီၤ, ဖုဒါ, ဖုဒါလၢထံဧါမ့ၢ်နီၤ, ဖုဒါအီၤန့ၣ် ယထံၣ် မ့ၢ်အဒ်လဲၣ်ခီဒ်လဲၣ် ပှၤဒ်ပတဲတဘၣ်မး အနံၣ်လံ အနံၣ်ယံာ်အလါယံာ်လီၤဒ်ဒီး ဖုဒါခါန့ၣ် ဝၤဘီတစဲးတစဲးလီၤ လီၤဃိမးညၣ်မးနီၤ, ယသ့ၣ်နီၣ်အတၢ်ကတိၤ တဲဝဲဒၣ် ပဟံၣ်မ့ၢ်ဖှီၣ်ဘၣ်ဆၣ်သနာ်က့ဒီး, ပမၤကစၢ်ယွၤတၢ်မၤ ပမ့ၢ်ဖှီၣ်လၢနီၢ်ခိဘၣ်ဆၣ်သနာ်က့ဒီး, ပဒီပုၢ်ဝဲၢ်လွံၢ်ဂၤမးနီၤ, ယဲယၤမ့ၢ်ပှၤဒိၣ်ကတၢၢ်လီၤ. လၢသုကသ့ၣ်ညါလၢသရၣ်ဒိၣ်ကၠီလ့မးနီၤ, သရၣ်ဒိၣ်ကၠီလ့မ့ၢ်ယပုၢ်သဒါ ဖဲန့ၣ်အခါန့ၣ် အဝဲဒ်ဆံးဒံးမးနီၤ, တထီၣ်ပှၤဒံး ပဒီပုၢ်ဝဲၢ်ပထီၣ်ပှၤလၢပဒိၣ်သၢဂၤပထီၣ်ပှၤ, ယပၢ်တဲဝဲဒၣ်ဒ် ပမ့ၢ်ဖှီၣ်နာ်က့ဒီး ကစၢ်ယွၤအဲၣ်ပှၤ, ပဖိမုၣ်ဖိခွါထီၣ်ပှၤလံ, ဆီဟံၣ်ဆီဃီလံသၢဂၤလံ. အဝဲမ့ၢ်တၢ်လၢ ယပၢ်တၢ်ကတိၤဒီးယသ့ၣ်နီၣ်, ဒီးခံခါတခါန့ၣ် တဘျီန့ၣ် ဖဲန့ၣ်အခါပသရၣ်ဒိၣ်စီဆှံ အဝဲဘၣ်လဲၤဒုးအီၣ်ဘူၣ်လၢပထိဝါစဲးတၢ်အိၣ်ဖှိၣ်, အဝဲဒၣ်လဲၤဝဲ အတဲလီၤသး, ယပၢ်န့ၣ်ပှၤကိးလၢသရၣ်ဆူၣ်ထံၣ်မးနီၤ, ဒီးမ့ၢ်ကပတဲလၢ ဆၣ်ဆူၣ်ထံၣ်စံးဒၣ်အီၤန့ၣ် ယဲယမ့ၢ်န့ၣ် ယအိၣ်ကၠိန့ၣ်ဒီး ဒ်ယမိၢ်ယပၢ်ယုၢ်န့ၣ် ယမ့ၢ်အသိးလီၤ, ကိးလၢဆၣ်လ့ၣ်လီၤ, စီၤဆၣ်လ့ၣ်လီၤ. သနာ်က့ဒီး ဆၣ်ဆူၣ်ထံၣ်အီၤန့ၣ် ဟဲပၢၢ်ထီၣ်ဒၣ်လၢယမၤက့ၤတၢ်သးခုကစီၣ် ဟးဒီးတၢ်မၤလၢ ဒိၣ်တၢ်မၤလၢ 2007, ဘၣ်ဆၣ်သနာ်က့ ဝဲန့ၣ်ဆိ တၢ်သးခုကစီၣ်တၢ်ဖံးတၢ်မၤလၢ 2007, 2006, ဖဲန့ၣ်န့ၣ် ယဘၣ်မနုၤလၢယဘၣ်တုၤန့ၣ် ယမံၤယတုၤန့ၣ်ထဲဆၣ်တဖျၢၣ်ဒီး ယတုၤန့ၣ်ယပၢ်မံၤလဲၣ်န့ၣ်, ယပၢ်န့ၣ်အဲၣ်ဒိးဝဲဒၣ်လၢယဘၣ်မၤကစၢ်ယွၤတၢ်မၤ လၢယဘၣ်ဖီၣ်ထီၣ်က့ၤအတၢ်ဖံးတၢ်မၤလၢအဒ်မ့ၢ်တၢ်အိၣ်ဖှိၣ်သရၣ်အတၢ်မၤ, ယသးတစဲးဘၣ်, ယမၤတဘူၣ်ဘၣ်, ယမၤတသ့ဘၣ်, ယမၤတသ့ဘၣ်. တုၤမ့ၢ်ယဟးဒီးတၢ်မၤလၢပဒိၣ်တၢ်ဖံးတၢ်မၤလီၤန့ၣ် ယပၢ်ဝဲဒၣ် ကစၢ်ယွၤကိးက့ၤအီၤလၢ sorry, 1993, 1993 ယဟးဒီးတၢ်မၤ ယနုာ်လၢတၢ်သးခုကစီၣ်တၢ်ဖံးတၢ် ယပၢ်ဒ်တအိၣ်လၢၤဘၣ်. ဒီးလၢ ပကတဲတ့ၢ်လၢယၤတဂၤန့ၣ်မ့ၢ်နီၤ, လ လၢတၢ်သ့ၣ်နီၣ်ယပၢ်န့ၣ်ဒီး လၢတၢ်သးခုကစီၣ်အပျီပူၤန့ၣ် ယတုၤန့ၣ်က့ၤ ယမံၤလၢ Charles Chudy န့ၣ်လီၤ. အဝဲန့ၣ်ဒ်သိးလၢပဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါဘၣ်ဝဲ မၤတၢ်လၢ ရွှေကျင် ကရူၢ်ပူၤ, အဝဲန့ၣ်ခဲန့ၣ်ကမ့ၢ်ဝဲဒၣ် 16 နံၣ်မ့ၢ်နီၤ, 16 နံၣ်ဖိလံ. ယအဲၣ်ဒိးတဲဒ်အံၤ, မၢကၢၢ်မၢကၢၢ်လၢ တၢ်ကတိၤဒိ 20 ဆၢဖိ 7, ပှၤတီပှၤလိၤ, ပှၤတီပှၤလိၤန့ၣ် လဲၤတၢ်လၢအတၢ်လၢတၢ်ပှဲၤအပူၤလီၤ. အဖိအလံၤဘၣ်တၢ်ဆိၣ်ဂ့ၤလၢအလီၢ်ခံလီၤ. ဒီးယသ့ၣ်နီၣ်ဒံးတဘျီ ပဒီးသိမ့ၢ်ပီၤဒီးယပုၢ်သရၣ်ဒိၣ်ကၠီလံၣ်ခံဂၤ ဖးက့ၤလၢပဒူသဝီ, ဝဲပအိၣ်ဖျဲၣ်အီၤန့ၣ် ပအိၣ်ဖျဲၣ်လၢသုးကဘံနိၣ်ဖိမ့ၢ်နီၤ, နိၣ်ဖိသဝီန့ၣ်မ့ၢ်နိၣ်ဖိသဝီဆံးဆံးဖိလီၤ. ဖးက့ၤတဘျီပဒီးဆဲးကဲၤ ဒီးသိမ့ၢ်ပီၤခံဂၤ ဒီးယတဲယပုၢ်ဒ်အံၤ, ယတဲယပုၢ်သဒါသရၣ်ဒိၣ်ကၠီလံၣ်ဒ်အံၤ, တၢ်လၢသိမ့ၢ်ပီၤန့ၣ် အပအိၣ်လၢလွံၢ်ကလီၤယဲၢ်ကလီၤ, ပလါကလီၤဆံလၢကလီၤဆံဘျဲၣ်, ဘၣ်ဆၣ်သနာ်က့ဒီး ပဒီပုၢ်ဝဲၢ်လွံၢ်ဂၤလၢာ် ခဲန့ၣ်န့ၣ် ပထီၣ်ပှၤ ဆီအံၤဆီဃီလွံၢ်ဂၤလၢာ် ပအိၣ်ဒီးပသိမ့ၢ်ပီၤဒၣ်ဝဲစုာ်စုာ်လီၤ. အဝဲအံၤန့ၣ် မ့ၢ်လၢပပၢ်မၤကဆၢၣ်ယွၤတၢ်မၤအဃိ, ယတဲယပုၢ်ဒ်န့ၣ်, မ့ၢ်လၢပပၢ်မၤကဆၢၣ်ယွၤတၢ်မၤအဃိန့ၣ် ပဘၣ်ဆိၣ်ဂ့ၤ, လံာ်စီဆှံအတၢ်ကတိၤန့ၣ်မ့ၢ်တၢ်လၢအလၢပှဲၤ ပဝဲဒၣ်ဖိမုၣ်ဖိခွါသ့ၣ်တဖၣ် မုၢ်မဆါတနံၤ ပတဖှီၣ်ဒ်သိးပမိၢ်ပပၢ်လၢညါဘၣ်. ခဲန့ၣ်န့ၣ် ပဘၣ်ဆိၣ်ဂ့ၤ, ကစၢ်ယွၤဆိၣ်ဂ့ၤပှၤ, အဝဲန့ၣ်ယအဲၣ်ဒိးတဲစ့ၢ်ကီး ခီဖျိလၢပမိၢ်ပပၢ်သ့ၣ်တဖၣ် ပကတဲဒ်လဲၣ် အတၢ်ဖံးတၢ်မၤလၢတၢ်တီတၢ်လိၤမ့ၢ်နီၤ, လၢကစၢ်ယွၤအတၢ်ဖံးတၢ်မၤအဃိန့ၣ် ပဝဲဒၣ်ဖိမုၣ်ဖိခွါသ့ၣ်တဖၣ်ပဘၣ်ဆိၣ်ဂ့ၤ, မ့ၢ်ကပတဲစီၤပၤၡလိၤမိၣ် ခီဖျိလၢအပၢ်စီၤပၤစီၤဒၤဝံး အနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢကစၢ်ယွၤအဲၣ်အီၤ, ဒီးဖဲလၢအဝဲဒၣ် ပကတဲတ့ၢ်လၢအဒိးန့ၢ်ဘၣ်အဖိခွါစီၤၡလိၤမိၣ် စီၤၡလိၤမိၣ်ဃ့တၢ်လၢကစၢ်ယွၤ မ့ၢ်ဒၣ်တၢ်ကူၣ်သ့ဒီးတၢ်သးဆးလီၤ. ဘၣ်ဆၣ်ကစၢ်ယွၤဟ့ၣ်အီၤတၢ်လၢတၢ်ပှဲၤ, ဟီၣ်ခိၣ်အတၢ်လၢတၢ်ပှဲၤ, တၢ်ထူးတၢ်တီၤလၢပှဲၤ, ဘီမုၢ်လၢအဒိၣ်ဝဲ, အဃိသတးဒီးအဝဲအတၢ်ကွဲးန့ၣ် ပဘၣ်သန့ၤသးလၢကစၢ်ယွၤ လၢပသးဒီဖျၢၣ်ညါ, အဝဲတၢ်အိၣ်မူန့ၣ် နမ့ၢ်ဖးလၢလီၢ်ခံအီၤန့ၣ် ခီဖျိလၢ မါသ့ၣ်တဖၣ်အါဝဲ, မါဝဲသံၣ်မါသ့ၣ်တဖၣ်အဃိဒီး လၢသံၣ်မါသ့ၣ်တဖၣ်အဃိန့ၣ်, လၢတၢ်ဘူၣ်တၢ်ဘါအဃိန့ၣ်, လၢတၢ်စူၢ်တၢ်နာ်အဃိန့ၣ်, အဝဲနာ်က့ဒီး မ့ၢ်တဲလၢပကျိာ်ဝဲန့ၣ် လီၤဂီၤအံၤလီၤ. လီၤဂီၤဝံၤခီဖျိလၢ ဖိမါလၢအဟံးဝဲအါဂီၢ်ဒီး တၢ်စူၢ်တၢ်နာ်လၢတဒ်သိး အဝဲဒၣ်အပၢ်, တဒ်သိးအဝဲဒၣ်, မုၢ်တနံၤဝဲန့ၣ် အဝဲဒၣ်နီၢ်ကစၢ်ဒၣ်ဝဲ, ပကတဲတ့ၢ်လၢ ဘၣ်လီၤတီၤလီၤပယာ်လီၤ, ဘၣ်လီၤတီၤလီၤပယာ်လီၤ. အဝဲတၢ်ကတိၤလၢ တၢ်ခဲလၢာ်ခဲဆ့န့ၣ် မ့ၢ်ဒၣ်တၢ်ကလီကလီလီၤ. အဝဲန့ၣ် ပမ့ၢ်ဆိကမိၣ်န့ၣ် အဝဲဒိးန့ၢ်ဘၣ်တၢ်ဆိၣ်လၢကစၢ်ယွၤန့ၣ် တဒီကွဲးဘၣ်. သနာ်က့ဒီးအဝဲဒၣ် အတၢ်ကတိၤတထံၣ်လၢတၢ်ခဲလၢာ်န့ၣ်မ့ၢ်ဒၣ်တၢ်ကလီကလီလီၤ. အဃိသတးဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်, ဟီၣ်ခိၣ်, မုၢ်မဆါတနံၤအံၤ ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် ပဃူသကိးပှဲၤ လၢပကအိၣ်မုာ်အိၣ်ခုၣ်ဘၣ်, လၢပကအီၣ်ဘၣ်အီဘၣ်, လၢပကကူဘၣ်သိဘၣ်ဒ်ထါပာ်တ့ၢ်, လၢပကဒိၣ်ထီၣ်ထီၣ်အဂီၢ်, ပှၤဂဲၤပျုၢ်ဂဲၤဆှးဝဲ, သနာ်က့ဒီး ပမ့ၢ်ဂဲၤပျုၢ်ဆှးထဲလဲၣ်ထဲလဲၣ်သနာ်က့ဒီး မ့တမ့ၢ်လၢကစၢ်ယွၤ, ပမ့ၢ်တသန့ၤပသးလၢကစၢ်ယွၤန့ၣ် ပဘၣ်ဆိၣ်ဂ့ၤတသ့ဘၣ်. လံာ်စီဆှံတဲဝဲဒၣ်စ့ၢ်ကီးလၢ ပဘၣ်တသန့ၤစ့ၢ်ကီးပသးလၢပတၢ်ကူၣ်တၢ်ဆးဘၣ်. စီၤပၤစီၤၡလိၤမိၣ်နီၢ်ကစၢ်ဒၣ်ဝဲလၢခံ မ့ၢ်ပှၤတဂၤလၢ သန့ၤအသးလၢအတၢ်ကူၣ်တၢ်ဆးလၢတၢ်သ့တၢ်ဘၣ်လၢတၢ်ထူးတၢ်တီၤအဃိန့ၣ်ဒီး ပကတဲတ့ၢ်လၢ အဝဲဒၣ်နာ်က့ဒီး လီၤဂီၤယၤ ဟးဝ့ၢ်ဟးဂီၤကွံာ်လီၤ. အဝဲန့ၣ်ယအဲၣ်ဒိးတဲဒ်န့ၣ်လီၤ. လံာ်စီဆှံဂၤတတီၤန့ၣ်ဒီးမ့ၢ်ဒၣ် လံာ်ယိၤဘး 21:20 မ့ၢ်နီၤ, ယိၤဘး 21:20 န့ၣ် ပထံၣ်ဘၣ်လၢ 22, လံာ်ယိၤဘး 22:21, အဆၢဖိ 21, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. မုၢ်မဆါတနံၤအံၤ ပထံၣ်ဘၣ်လၢဖိလံၤပျဲၢ်ဘီၣ် လၢပကိးလီၤပသးလၢပှၤခရံာ်ဖိသ့ၣ်တဖၣ် ပရ့လိာ်သးဒီးကစၢ်ယွၤန့ၣ် မ့ၢ်တၢ်လၢအစှၤဝဲဒၣ်ဒ်ဒိၣ်မး. ပခိၣ်ပနၢ်လၢအဆှၢပှၤလၢသူၣ်လၢသး ဒ်ပစံးတၢ်အသိး, ပှၤလၢအမၤတၢ်သးခုကစီၣ်, တၢ်အိၣ်ဖှိၣ်သရၣ်, ယွၤပှၤကွၢ်သိသ့ၣ်တဖၣ်, အဝဲသ့ၣ်တဖၣ်ဆှၢပှၤ, ဆှၢပှၤလၢသူၣ်လၢသး. ပထံၣ်ဘၣ်လၢပဒီပုၢ်ဝဲၢ်တနီၤနီၤန့ၣ် အိၣ်ဘှံးနံၤဒၣ်လဲာ်, ဟဲဘါယွၤတတုၤန့ၣ်အိၣ်, မ့ၢ်တၢ်ကမၢကမၣ်, ကိးလီၤသးလၢပှၤခရံာ်ဖိလီၤ. သနာ်က့ဒီးအိၣ်ဘှံးနံၤန့ၣ် ပတဲတၢ် တၢ်ဘူၣ်တၢ်ဘါန့ၣ် ဂီၤမုၢ်ဆါခီဟါခီ ဒ်န့ၣ်မးနီၤ, ဟဲဘါယွၤတတုၤန့ၣ်အိၣ်, ဟဲတုၤဒၣ်ထဲလၢ တၢ်အိၣ်ဘူၣ်တဘျီ, တၢ်အိၣ်ဘူၣ်ခါဒ်ဟဲဝဲ, ပထံၣ်ဘၣ်ပဒီပုၢ်ဝဲၢ်ဒၢမးနီၤ, ပထံၣ်ဘၣ်လၢမ့ၢ်မ့ၢ်ကိၣ်ဒၢမးနီၤ, ပထံၣ်ဘၣ်လၢပမဲာ်အဃိဒီးပတဲလီၤ, တမ့ၢ်လၢပတဲဆါလီၤပသးအီၤဘၣ်, ပမ့ၢ်တၢ်ပှၤ ကစၢ်ယွၤတ့ပှၤလၢဟီၣ်ခိၣ်ကမူၣ်ဒီး ပမ့ၢ်တၢ်ပှၤအဂံၢ်စၢ်ဘါစၢ်လီၤ. ဘၣ်ဆၣ်သနာ်က့ဒီး ကွဲဘါယွၤ, မ့ၢ်လိၣ်ဘၣ်တၢ်တမံၤမံၤကလီၤဆ့ဆံးလၢပှဲၤ, ကွဲဘါ, မ့ၢ်ဆူမဲာ်ဆါကွဲဘါယွၤ, ကွၢ်သရၣ်, တၢ်အိၣ်ဖှိၣ်သရၣ်, ဘၣ်ဆၣ်သနာ်က့အိၣ်ဘှံးနံၤတသ့ၣ်နီၣ်ထီၣ်က့ၤဘၣ်. အမ့ၢ်စ့ၢ်ကီးပလဲၤကပာ်ပကစၢ်ခရံာ်တၢ်မၤလိာ်, သ့ၣ်နီၣ်ထီၣ်က့ၤမုၢ်အိၣ်ဘှံးနံၤလၢနကပာ်စီဆှံအီၤတက့ၢ်. ပှၤအိၣ်ဒံးဝဲ ပဒီပုၢ်ဝဲၢ်သ့ၣ်တဖၣ်အိၣ်ဒံးဝဲဒ်န့ၣ်, အဃိသတးဒီး ဘၣ်သ့ၣ်သ့ၣ် ကစၢ်ယွၤဖျ့ပှၤ, ကစၢ်ယွၤဖျ့ပှၤ, ကစၢ်ယွၤဖျ့ပှၤနာ်က့တမ့ၢ်လၢ ဖျ့ပှၤလၢပကဟးဂူာ်ဟးဂီၤဘၣ်, ဖျ့ပှၤအိၣ်ဒီးအတၢ်မုၢ်လၢ်လီၤ. ပတဲဖံးဒဲးဟါမၢ်ဖံးနီၤ, ပကီၢ်ဆီၣ်ထံး ပကရူၢ်ခွံကရူၢ်, ပကရူၢ်ဝဲဒၣ်ခွံကရူၢ်, ခဲန့ၣ်ပကရူၢ်တနီၤ ဘၣ်သုးလီၢ်သုးကျဲ, တၢ်အိၣ်ဖှိၣ်တၢ်မၢလီၤသ့ၣ်တဖၣ် ပဘၣ်သုးလီၢ်သုးကျဲ, ဘၣ်သ့ၣ်သ့ၣ်, ပတဲလၢဘၣ်သ့ၣ်သ့ၣ်လီၤ. ကမ့ၢ်ဝဲဒၣ်လၢ ပဝဲဒၣ်ဖိမုၣ်ဖိခွါ ဖိလံၤပျဲၢ်ဘီၣ်တၢ်အိၣ်ဖှိၣ်ဖိသ့ၣ်တဖၣ် မ့ၢ်လၢ အတရ့လိာ်သးဒီးကစၢ်ယွၤ ထီဘိတဘိယူၢ်ဃီအဃိဧါ. အဝဲမ့ၢ်စ့ၢ်ကီးတၢ်သံကွၢ်တမံၤလၢပဂီၢ်လီၤ. ခီဖျိလၢတၢ်ဃ့ၢ်မှံဟးဖျိးဒံးအဃိန့ၣ် တၢ်အိၣ်ဖှိၣ်လၢအိၣ်တ့ၢ်လၢဒူသဝီသ့ၣ်တဖၣ်, တၢ်မၢလီၤလၢအအိၣ်တ့ၢ်လၢဒူသဝီသ့ၣ်တဖၣ် အိၣ်သယုၢ်သညိဝဲလီၤ. နပာ်ဖှိၣ်ဒီးနသးမၤတသ့, နကက့ၤဒီးနက့ၤတဘူၣ်, မ့ၢ်တၢ်လီၤပျံၤလီၤဖုး. ပမ့ၢ်ကွၢ်လၢလံာ်စီဆှံ လၢ စီၤမိၤၡ့အစိၤ, ပှၤအံၣ်စရ့လးဖိသ့ၣ်တဖၣ်အစိၤ, ဖၤရိၤအသးဆူၣ်ဝဲ, ဖၤရိၤအသးဆူၣ် လၢကမၤဟးဂီၤပှၤ, မုၢ်မဆါတနံၤ ဖၤရိၤအသးဆူၣ် လၢကမၤဟးဂီၤပပှၤကလုာ်, ကမၤဟးဂီၤပတၢ်ဘူၣ်တၢ်ဘါ, အဃိသတးဒီး ပဘၣ်ဆိကမိၣ်လီၤတံၢ်လီၤဆဲး, တၢ်ကဲထီၣ်သးအံၤန့ၣ် တမ့ၢ်လၢအိၣ်ဒၣ်ဝဲကဲထီၣ်သးဘၣ်. မ့ၢ်ကစၢ်ယွၤအတၢ်သုးတၢ်ကျဲၤ, ဒ်သိးဒီးပကမ့ၢ်ပှၤသ့ၣ်တဖၣ်လၢအရ့ဒီးအီၤ, မ့ၢ်လၢကျဲဒ်အံၤအဃိန့ၣ်, ပကမ့ၢ်ပှၤသ့ၣ်တဖၣ်လၢ ရ့ဒီးကစၢ်ယွၤအါထီၣ်, သုးဘူးသးစူၤကစၢ်ယွၤအအိၣ်အါထီၣ် ဒီးအဝဲအံၤကမ့ၢ်တၢ်ဆိၣ်ဂ့ၤလၢပဂီၢ်န့ၣ်လီၤ. တဂီၤညါအံၤ, အဝဲန့ၣ်မ့ၢ်ပတဲတၢ်ဒီး ကအါဒ်လဲၣ်ဒ်ဒီးပတဲတဘၣ်ဘၣ်, ဒ်လဲၣ်ဃီဒ်လဲၣ်ဂ့ၤန့ၣ်, ဒ်သးစီဆှံထီၣ်ဘးယၤအသိးန့ၣ်ဒီး, နီၢ်စၢ်ဒၣ်ယဲၢ် မ့ၢ်ကတဲတ့ၢ်လံ, တဂီၤညါအံၤန့ၣ် ပတၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ် မၤလီၤတံၢ်နသးဒီးယွၤ, မၤလီၤတံၢ်နသးဒီးယွၤ. ပကကွၢ်က့ၤလၢပကမၤလီၤတံၢ်ပသးဒီးကစၢ်ယွၤအဂီၢ်န့ၣ်, ပကဖဲစီၤနိအၤအစိၤ, စီၤနိအၤမ့ၢ်ပှၤတဂၤလၢ တီဝဲလိၤဝဲဒီးလဲၤတၢ်ဒီးယွၤလီၤ. စီၤနိအၤလဲၤတၢ်ဒီးယွၤလီၤ. ကစၢ်ယွၤကလုၢ်ကထါကွဲးဝဲဒ်န့ၣ် လၢအပူၤကွံာ်ဖးယံာ်ဖးယံာ်ခါန့ၣ် ယအဲၣ်နၢ်ဟူပူၤလီၤ, စီၤဃနိၣ်လဲၤတၢ်ဒီးယွၤ. ဘၣ်ဆၣ်ပကွၢ်လၢလံာ်စီဆှံန့ၣ် စီၤနိအၤ, စီၤနိအၤလဲၤတၢ်ဒီးယွၤ. ဟီၣ်ခိၣ်ဖိသ့ၣ်တဖၣ် အၢထီၣ်သီထီၣ်ဝဲဒိၣ်ဒိၣ်ကလဲာ်, ကစၢ်ယွၤဘၣ်ပီၢ်ယၢ်လီၤက့ၤအသးလၢအတ့လီၤဘၣ်ပဝဲဒၣ်ပှၤဟီၣ်ခိၣ်ဖိ. ကစၢ်ယွၤ ပ ပီၢ်ယၢ်လီၤက့ၤသးလၢအတ့ဘၣ်ပှၤ ပအၢပသီထဲလဲၣ်ဒ်ပတတဲဘၣ်, တမ့ၢ်လၢပစိၤပဆၢကတီၢ်ခဲအံၤန့ၣ်ဘၣ်, လၢစီၤနိအၤအစိၤ. အဃိသတးဒီးကစၢ်ယွၤအိၣ်ဒီးအတၢ်ရဲၣ်တၢ်ကျဲၤလၢထံကလုာ်ဘၢဟီၣ်ခိၣ်, ထံကလုာ်ဘၢဟီၣ်ခိၣ်လီၤ. တဲဘၣ်စီၤနိအၤ, စီၤနိအၤမ့ၢ်ပှၤတီပှၤလိၤ, စီၤနိအၤမ့ၢ်ပှၤလၢအလဲၤတၢ်ဒီးကစၢ်ယွၤအဃိန့ၣ်, ကစၢ်ယွၤတဲဘၣ်လၢဘၣ်ဘှီထီၣ်ဝဲကဘီ အထီန့ၣ်အပျၢ် 300, အဒိၣ်ဃီန့ၣ်အပျၢ် 50, အတစီၤန့ၣ်အပျၢ် 30. ဘှီထီၣ်လံ, စီၤနိအၤကဘၣ်ဘှီပသံးကဘီဖးဒိၣ်တဘ့ၣ်. ဖဲန့ၣ်န့ၣ် ပှၤလၢအမၤသကိးတၢ်တမ့ၢ်တၢ်, ပကတဲတ့ၢ်အဒီမါဝၤခံဂၤ, အဖိခွါသၢဂၤ, အဒဲးမုၣ်သၢဂၤလီၤ. ကဘီဖးဒိၣ်ဝဲန့ၣ် ကဘၣ်ဘှီပသံးဝဲန့ၣ် တမ့ၢ်တၢ်ညီလၢအဂီၢ်ဘၣ်. ဘၣ်ဆၣ်သနာ်က့ဒီး လံာ်စီဆှံတကွဲးလၢစီၤနိအၤကုကစီဘၣ်. ဒ်ကစၢ်ယွၤမၢအီၤအသိးန့ၣ် ဘှီဝဲဒၣ် အမံၤသးစူၤ ဒီးဒ်ကစၢ်ယွၤတဲအီၤအသိးန့ၣ် ဒိကနၣ်ဝဲ ဆၣ်ဖိကီၢ်ဖိ, တၢ်မိၢ်ဖး ခံဒုခံဒု, မ့မ့ၢ်တၢ်လၢကဆှီန့ၣ် နွံစိၤ, နွံဒုနွံဒုမ့ၢ်နီၤ, အမိၢ်ဖး အမိၢ်ဖး နွံဒုနွံဒု, ဆၣ်ဖိကီၢ်ဖိ တၢ်မံၤလၢ် တၢ်ဒၢခဲလၢာ်ခဲဆ့လီၤ, ထိၣ်ဖိလံၣ်ဖိ, တၢ်စွါလၢသးနီၣ် ပတၢ်ဟးလၢအစုခီၣ် အဝဲဒၣ်ဒ်ကစၢ်ယွၤတဲအီၤအသိးန့ၣ် ဘှီထီၣ်ကဘီဝံၤလီၤဒီး တုၤနုၤဝဲ, တုၤနုၤဃုာ်ဒီးအအီၣ်တၢ်အီၣ်မ့ၢ်နီၤ, လၢအဆၣ်သ့ၣ်တဖၣ် တုၤအဆၢကတီၢ်ဘၣ်ဒီး မူခိၣ်စူၤဝဲဒၣ် အနံၤ 40 ဒီးအနၤ 40, တလါဘျဲၣ်, ပမ့ၢ်ကွၢ်လၢပစိၤပလၢ်ထး လၢပ calendar ဒၣ်ဝဲန့ၣ် တလါဘျဲၣ်, ပယီၤဖိတၢ်ကတိၤတဲဝဲဒၣ် မယွၤတလါ ယွၤတညၣ်, မၤကွၢ်လၢအပူၤကွံာ်တစ့လီၤ, မူခိၣ်စူၤပသံးကိးမုၢ်ဟါဒဲး, ဒီးထံနိဒီးပတထံၣ်ဘၣ်န့ၣ်, မူခိၣ်စူၤပသံးလၢမုၢ်နၤခီလီၤဒ်ထံလီၤပသံးပၢၢ်လၢပဟံၣ်ဖီလာ်, ဟံၣ်ဖိဒီးမံဘၣ်သးလၢနၤဆံဆံတနၤဒ်န့ၣ်စ့ၢ်, ဆီဒီးကိးအိၣ်လၢအသုးအူန့ၣ်ကိးကိးလီၤ ယလဲၤကွၢ်ထံအိၣ်လၢခီၣ်ဒ့, ယဘၣ်တဲဒီးဝဲဆီသ့ၣ်တဖၣ်, ပှၤတနီၤတနာ်ဝဲဘၣ်. ပှၤတနီၤဟံၣ်အီၤအိၣ်လၢတၢ်လူၢ်ခိၣ်န့ၣ် တသ့ၣ်ညါဝဲန့ၣ်, ဝဲပအိၣ်လၢတၢ်လီၤဘျံးတစဲးလီၤဒီး ထံဒိၣ်, ပကတဲတ့ၢ်လၢတနၤဃီလၢအစူၤပသံးအယၤပာ်ယၤ, အဝဲခဲန့ၣ်န့ၣ် မူခိၣ်စူၤဝဲဒၣ်အသီ 40, အနံၤ 40 အနၤ 40 အဃိန့ၣ် ထံဒိၣ်လီၤန့ၣ်, ဘၢဟီၣ်ခိၣ်လီၤန့ၣ် ပတဲတ့ၢ်နီၤ. ဒီးပှၤလၢအအၢသီသ့ၣ်တဖၣ် ပမ့ၢ်ကွၢ်ဖဲလံာ် 1 မိၤၡ့အဆၢဒိၣ် 6 အဆၢဒိၣ် 7 အဆၢဖိ အဆၢဒိၣ် 8 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် တၢ်စူၤအနံၤ 40 အနၤ 40, မ့ၢ်ဖးဖဲန့ၣ် စီၤနိအၤအဂ့ၢ် ဒ်ကစၢ်ယွၤမၤလိာ်အီၤအသိးန့ၣ်ဒီး အဝဲဒၣ်မၤဝဲ, ဒီးပှၤလၢအပူၤဖျဲးလၢထံဒိၣ်ဘၢဟီၣ်ခိၣ်န့ၣ်မ့ၢ်ဒၣ် စီၤနိအၤ, အဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ဒီးဆၣ်ဖိကီၢ်ဖိဒ်ကစၢ်ယွၤတဲအီၤအသိး, အဃိသတးဒီး စီၤနိအၤ မ့ၢ်ပှၤတဂၤလၢအမၤလီၤတံၢ်အသးဒီးကစၢ်ယွၤခီဖျိလၢတၢ်ဒိကနၣ်န့ၣ်လီၤ. ဒီးခံခါတခါန့ၣ် မ့ၢ်ဒၣ်တၢ်နာ်, လၢပတဲတၢ်နာ်အဃိန့ၣ်ဒီး ပှၤအါဒံအါဂၤကသ့ၣ်ညါလၢ တၢ်နာ်အပၢ်လၢအမ့ၢ်ဒၣ်စီၤအၤဘြၤဟၣ်လီၤ. ပမ့ၢ်ဖးဖဲ 1 မိၤၡ့ 12 အဆၢဖိ 1 ဒီးဆူညါ, 1 မိၤၡ့ 22 ဒီးအဆၢဖိ 1 ဒီးဆူညါ ပကထံၣ်ဘၣ် စီၤအၤဘြၤဟၣ် ဒီမါဝၤမ့ၢ်ပှၤတူၢ်ဖိလီၤ. အသးပှၢ်, အဖိတအိၣ်ဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤတဲအီၤ လၢယကဟ့ၣ်သါအီၤအစၢၤအသွဲၣ်, ပၢၢ်တုၤဒၣ်လဲာ်လၢကအါဝဲဒ်မ့ၢ်အိၣ်ဟီၣ်အိၣ်လၢပီၣ်လဲၣ်အသိး, ပီၣ်လဲၣ်နံၤအသိး, ဆၣ်ဧိၤဖီအိၣ်လၢမူခိၣ်ပိာ်လိၤအသိး, နၢ်ပှၤမုၢ်မဆါတနံၤအံၤ ဘၣ်သ့ၣ်သ့ၣ် ကစၢ်ယွၤနတဲဒ်ဘၣ်မံၤဧါ, ဒီးပသးပှၢ်ပသံးလၢ 90, 90 ဆၢ 100 အံၤဒီး စီၤအၤဘြၤဟၣ် အိၣ်ဒီးတၢ်နာ်လီၤ. ကစၢ်ယွၤမၢဟးထီၣ်လၢ အအိၣ်တၢ်ဆိးတၢ်လီၢ် လၢအထံကီၢ် လၢအပၢ်ထံကီၢ် အတၢ်အိၣ်တၢ်ဆိးလီၢ်ဟးထီၣ် ဘၣ်လဲၤဆၢလဲၣ်တသ့ၣ်ညါဘၣ်. သနာ်က့ဒီးလၢတၢ်နာ်ကစၢ်ယွၤအပူၤန့ၣ် စီၤအၤဘြၤဟၣ်ဟးထီၣ်ဝဲ ဒီးပမ့ၢ်ဘၣ်တဲလၢခံန့ၣ် ဒ်ကစၢ်ယွၤတဲအီၤအသိးန့ၣ်ဒီး ကစၢ်ယွၤဟ့ၣ်သါအီၤအဖိလီၤ. လၢပကိးလၢ အဖိဂၤဒ်အိၣ်န့ၣ်နီၤ, အဖိဂၤလၢအအိၣ်ဘၣ်ဆၣ်သနာ်က့ဒီး လၢအမ့ၢ်ဝဲဒၣ် စီၤအၤဘြၤဟၣ်နီၢ်စၤရ့းအဖိလၢအမ့ၢ်ဒၣ်စီၤအံၤစဲး လၢလီၢ်ခံလီၤန့ၣ် အဝဲဒၣ်အမံၤန့ၣ် တုၤမ့ၢ်အဖိလီၤဒီး ပှၤကိးအံၤစီၤအၤဘြၤဟၣ်နီၢ်စၤရ့း, အဝဲအံၤမ့ၢ်တၢ်လၢ ပကဘၣ်ပာ်သူၣ်ပာ်သးလၢအအိၣ်ဒီးတၢ်နာ်အဃိန့ၣ်ဒီး ကစၢ်ယွၤဆိၣ်ဂ့ၤအီၤ, ကစၢ်ယွၤဆိၣ်ဂ့ၤအီၤ, ဒီးဘၣ်ဃးလၢတၢ်နာ်တခါန့ၣ် မ့ၢ်ကလၢဟးထီၣ်လၢကဘၣ်လၢဆၢလၢဆၢတသ့ၣ်ညါဘၣ်, ဟးထီၣ်လၢတၢ်နာ်အပူၤလီၤ. ဘၣ်ပမ့ၢ်ကွၢ်လၢ 1 မိၤၡ့ မ့ၢ်က 22 ဆၢဖိ 1 ဆူညါန့ၣ် ပထံၣ်ဘၣ်လၢ ဒီးအဖိဒီးကစၢ်ယွၤဟ့ၣ်အီၤလီၤတဂၤလီၤဒီး ကစၢ်ယွၤမၢအလုၢ်ထီၣ်က့ၤဝဲ နာ်ပှၤ ကစၢ်ယွၤမ့ၢ်သးဝဲပဖိခွါဖိတဂၤ, ပဖိမုၣ်ဖိတဂၤဒီး ကစၢ်ယွၤခဲန့ၣ် တမ့ၢ်ပလုၢ်ထီၣ်က့ၤလီၤ. တၢ်လုၢ်ထီၣ်ပာ်ထီၣ်ဝဲန့ၣ်န့ၣ် ပစိၤပဆၢကတီၢ်ဒ်တအိၣ်ဘၣ်န့ၣ် ခီဖျိပကစၢ်ခရံာ်လုၢ်ထီၣ်အံၤအသးလံအဃိ, လၢအစိၤဆၢကတီၢ်လၢပှၤကစၢ်အစိၤဒ်ဒီး ကဘၣ်လုၢ်ထီၣ်ဝဲ, စီၤအၤဘြၤဟၣ်ကမၤသပှၢ်ကတၢၢ်လီၤ. လၢတၢ်နာ်ကစၢ်ယွၤန့ၣ် ကမၤသပှၢ်တၢၢ်လီၤ. သနာ်က့ဒီး လၢတၢ်နာ်အဃိန့ၣ် အဖိခွါ တဘၣ်တၢ်လုၢ်ထီၣ် အခၢၣ်စးမ့ၢ်ဒၣ်သိဖါ လၢအနၢၤဘျးဝဲလၢတဃၣ်ကျါ, စီၤစံကွဲးန့ၣ်. အဃိသတးဒီး ဒ်စီၤအၤဘြၤဟၣ်အိၣ်ဒီးအတၢ်နာ်, ဒီးဘၣ်ဆိၣ်ဝဲဒ်ကစၢ်ယွၤတဲအီၤ, ဒီးဘၣ်ဆိၣ်ဝဲအသိးန့ၣ်, ပဝဲဒၣ်လၢစူၢ်က့ၤနာ်က့ၤတၢ်လၢမုၢ်မဆါတနံၤအံၤ လၢတၢ်ဆၢကတီၢ်အဃိ, လၢတၢ်အိၣ်သးအလွဲၢ်အလွဲၢ်ကလုာ်ကလုာ်အဃိန့ၣ်, ပတၢ်စူၢ်တၢ်နာ်လၢကစၢ်ခရံာ်အပူၤန့ၣ်, မ်ပသုတကဒံကဒါတဂ့ၤ. ပမ့ၢ်တကဒံကဒါဘၣ်ဒီး, လၢပတၢ်နာ်အဃိန့ၣ် ကစၢ်ယွၤကဆိၣ်ဂ့ၤပှၤသပှၢ်ကတၢၢ်န့ၣ်လီၤ. လံာ်ယိၤဟၣ် 3:16 အဝဲန့ၣ် အက့ၤလၢလါ December ခရံာ်ဖျဲးအလါန့ၣ် အဖိသၣ်သးပှၢ်အက့ၤပှၤရူဘး ယွၤအဲၣ်ပှၤဟီၣ်ခိၣ်ဖိ, တုၤဟ့ၣ်လီၤကွံာ်အဖိခွါတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. လံာ်စီဆှံ အသုတဟးဂီၤတဂ့ၤ ဒီးပှဲၤလၢတၢ်အဲၣ်အီၤသ့, ပမ့ၢ်ဟးဂီၤလၢပတၢ်စူၢ်တၢ်နာ်, ပမ့ၢ်ဃၣ်ကွံာ်ပသးလၢပတၢ်စူၢ်တၢ်နာ်ဝဲန့ၣ်, အဝဲန့ၣ် ဒ်ပမ့ၢ်ပှၤသ့ၣ်တဖၣ်လၢအၢၣ်လီၤအသးလၢပှၤကညီ ဒီးယွၤအမဲာ်ညါ လၢပကနၣ်ခရံာ်အသိးန့ၣ် မ်ပတၢ်စူၢ်တၢ်နာ် ကမ့ၢ်ဒၣ်ဝဲတၢ်တပယူာ်ဃီ, ပတုၤလၢတၢ်လၢတၢ်ပှဲၤ, ဒ်ပစံးတၢ်အသိး ပတုၤလၢကစၢ်ယွၤကိးက့ၤပှၤတစု, ဒီးပကကုၢ်ဘၣ်သကိး ခိၣ်သလုးတၢ်မူ ခိၣ်သလုးထူ, အဝဲမ့ၢ်တၢ်ဆိၣ်ဂ့ၤတၢ်သးခုဖးဒိၣ်လီၤ. အဃိသတးဒီး ပကမၤလီၤတံၢ်ပသးဒီး ဆူမဲာ်ညါတခါန့ၣ် ပဘၣ်မၤလီၤတံၢ်ပသးဒီး လၢတၢ်ပီၢ်ယၢ်လီၤက့ၤပသးန့ၣ်လီၤ. ဒီးမုၢ်မဆါတနံၤအံၤ ကစၢ်ခရံာ် တဲဒၣ်ပှၤဂ့ၤန့ၣ်အိၣ်လီၤကစၢ်ယွၤတဂၤလီၤ. ပှၤဟီၣ်ခိၣ်ဖိအဂ့ၢ်န့ၣ် ကစၢ်ခရံာ်တထံၣ်နီတဂၤဘၣ်. ပှၤဂ့ၤန့ၣ်ထဲလီၤကစၢ်ယွၤတဂၤလီၤ. အဃိသတးဖဲန့ၣ်ပထံၣ်ဘၣ်က့ၤ စီၤပၤစီၤဒၤဝံးအနီၢ်ကစၢ်ဒၣ်ဝဲဘၣ်ဆိၣ်လၢကစၢ်ယွၤ စးထီၣ်လၢအကွၢ်သိမဲာ်တဲးလဲးအပၢ် အဝဲသ့ၣ်တဖၣ် သိမဲာ်တဲးလဲး ကစၢ်ယွၤမၤစၢၤအီၤသ့ၣ်ညါဝဲကစၢ်ယွၤ, မ့ၢ်ပှၤတဂၤလၢအနာ်ကစၢ်ယွၤ, ပတုၤဒၣ်လဲာ်လၢ အပၢ်မၢလၢကလဲၤကွၢ်အိၣ်သကိး လဲၤဆှၢန့ၢ်အဝဲသ့ၣ်တဖၣ်တၢ်အီၣ်တၢ်အီလၢလဲၤကဲသုးလၢ အံၣ်စရ့လး ကစၢ်သးဖိ သုးခိၣ်ဖးဒိၣ်လၢစီၤကၤလံယၤ အဝဲဒၣ် မၤနၢၤဝဲ တဒုးဘူးတၢ်နီတဘျီဘၣ်. စီၤဒၤဝံးနီၢ်ကစၢ်ဒၣ်တဒုးဘူးတၢ်နီတဘျီဘၣ်. စီၤကၤလံယၤမ့ၢ်ပှၤဖးဒိၣ်တဂၤ ပှၤဃူပျၢ်တထါ, မုၢ်မဆါတနံၤအံၤ လၢယဒိၣ်ဒီး ယအိၣ်လၢ 68 နံၣ်, အဃူပျၢ်တထါတထံၣ်ဘၣ်. မ့ၢ်ပသရၣ်သးပှၢ်စီဆှံ, ပသရၣ်ဒိၣ်စီဆှံတဲဝဲဒၣ်, လၢဟီၣ်ခိၣ်န့ၣ် တၢ်ပှဲၤဖိလံၤပျဲၢ်ဘီၣ်သ့ၣ်ဧၢ, သးလီဟီၣ်ခိၣ်တဂ့ၤတဲ ခဲလၢာ်သုဂီၢ်န့ၣ် ကစၢ်ယွၤကတဲာ်ကတီၤဝဲဒၣ်သုဂီၢ်န့ၣ်, ဟီၣ်ခိၣ်န့ၣ် သုဂီၢ်န့ၣ် သုကန့ၢ်ဘၣ်လီၤ, လွံၢ်ပျၢ်ဒီးခံပျၢ်လီၤ. လွံၢ်ပျၢ်ဒီးခံပျၢ်လီၤ. သရၣ်သးပှၢ်စီဆှံအတၢ်ကတိၤ တဲဝဲအဖိလံၤသ့ၣ်တဖၣ်, တဘၣ်သးလီတၢ်လၢဟီၣ်ခိၣ်ထဲထဲန့ၣ်တဂ့ၤ. ဟီၣ်ခိၣ်န့ၣ်သုကန့ၢ်ဘၣ်, သုကန့ၢ်ဘၣ်လီၤ, လွံၢ်ပျၢ်ဒီးခံပျၢ်လီၤ. ပထံၣ်ဘၣ်လၢစီၤပၤစီၤဒၤဝံးနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢအဘၣ်ဆိၣ်ဂ့ၤ, လၢမ့ၢ်ကယတဲလၢ ကဒုးဝဲဒၣ်ဒီးစီၤကၤလံယၤသုးခိၣ်ဖးဒိၣ်ဝဲန့ၣ် အဝဲတၢ်ကတိၤ တဲဝဲဒၣ် သုးခိၣ်စီၤကၤလံယၤ နဟဲလၢဆူယိာ် နဟဲလၢနးဒီးဘီဒီးကတီၢ်, မ့ၢ်ယဟဲဆူနဂီၢ်န့ၣ် ယဟဲလၢတၢ်သုးမုၢ်ဂီၢ်မုၢ် ယွၤမံၤ, အဝဲသ့ၣ်ညါကစၢ်ယွၤလၢကွၢ်သိမဲာ်တဲးလဲး, ခဲန့ၣ်နာ်က့လၢတၢ်သုးမုၢ်ဂီၢ်မုၢ်ယွၤမံၤအဃိန့ၣ် အဝဲဒၣ်မၤနၢၤဝဲဒၣ် ပှၤဖးဒိၣ်တဂၤ ပှၤသ့ပှၤဘၣ်လၢတၢ်ဒုးတၢ်ယၤတဂၤ, အဝဲမ့ၢ် တၢ်လီၤလး, တၢ်လီၤလးလၢပှၤအံၣ်စရ့လးဖိသ့ၣ်တဖၣ်လၢစီၤပၤစီၤစီလူးအဂီၢ် အဃိသတးဒီး စီၤဒၤဝံးဝဲန့ၣ် မ့ၢ်ပှၤတဂၤလၢ အိၣ်ဒီးတၢ်နာ်ကစၢ်ယွၤ, တၢ်ပာ်ဂံၢ်ပာ်ဘါကစၢ်ယွၤလၢလၢပှဲၤပှဲၤလီၤ. သနာ်က့ဒီး အဝဲဒၣ်တၢ်အိၣ်မူအီၤန့ၣ် ဒ်ဟီၣ်ခိၣ်တဂၤအသိး, ဒ်အမ့ၢ်စီၤပၤတဂၤအသိး အတၢ်ကမၣ်မနုၤလဲၣ်န့ၣ်, မ့မ့ၢ်ပိာ်ခွါအဖါလၢစီၤဒၤဝံး အတၢ်ကမၣ်အဒိၣ်ကျါန့ၣ် မ့ၢ်တၢ်လၢအမၤကမၣ် အသုးခိၣ်စီၤအူရံယၤမါလီၤ. တဘျီလၢဟါခီဆၢကတီၢ် အဝဲဒၣ်ဟးပၢလီၤဖး ထံၣ်ဒၣ်ပိာ်မုၣ်တဂၤလုၢ်ထံ ဒီးဘၣ်ဝဲအသး, ဒီးပမ့ၢ်ဘၣ်တဲလၢလီၢ်ခံန့ၣ် အဝဲဒၣ် စီၤပၤမံဘၣ်အသးန့ၣ် ဘၣ်ကဲထီၣ်ဝဲဒၣ်နီၤဖးမုၣ်ကလၢာ်, မ့ၢ်သုးခိၣ်တဂၤ, ဖဲန့ၣ်သံကွၢ်ဝဲ, သုးခိၣ်စီၤ, အဝဲမ့ၢ်သုးခိၣ်စီၤအူရံယၤအမါ, ဒ်လဲၣ်ခီဒ်လဲၣ်, အသီခိၣ်ခါန့ၣ် အဝဲမၢလီၤဒံးဝဲ ဒ်သိးဒီးအတၢ်ကမၣ်ကပူၤအဂီၢ်, ဒ်သိးဒီးထံဖိကီၢ်ဖိအဝၤက့ၤ ဒုးအီၣ်ဒုးအီဝဲ ကၠၢ်ကၠၢ်နးနး, ဒီးမ့ၢ်တၢ်က့ၤမံလၢအဟံၣ်လၢအမါအိၣ်, သနာ်က့ဒီး သုးခိၣ်စီၤအူရံယၤအတၢ်ကတိၤ ယတံၤသကိးသုးမုၢ်သံၣ်ဘိသ့ၣ်တဖၣ် ဘၣ်အိၣ်လၢတၢ်မဲာ်ညါ လၢစစ်မြေပြင်, ဘၣ်အိၣ်လၢတၢ်မဲာ်ညါ, ခဲန့ၣ်ဒီး ယဟးက့ၤ ယအိၣ်တၢ်ဝံၣ်တၢ်ဘဲ, ယဘၣ်က့ၤမံဒီးယမါန့ၣ် ယတက့ၤဘၣ်. အဂ့ၢ်ဒ်အံၤ ယတံၤသကိးသ့ၣ်တဖၣ် ဘၣ်အိၣ်လၢတၢ်ကီတၢ်ခဲ တၢ်နးတၢ်ဖှီၣ်လၢတၢ်ဒုးတၢ်ယၤအပူၤ, စီၤဒၤဝံးမၤတဘၣ်ဘၣ်, အဝဲတက့ၤဘၣ်. မ့ၢ်ဘၣ်တဲလၢလီၢ်ခံန့ၣ် မ့ၢ်ဝဲဒၣ်သုးခိၣ်ဖးဒိၣ် မ့ၢ်ဝဲဆှၢဆူတၢ်ဒုးဆူၣ်လီၤ. ဒီးပကတဲတ့ၢ်လၢသုးခိၣ်စီၤအူရံယၤန့ၣ် သံဒၣ်လၢတၢ်ဒုးဆူၣ်လီၤ. စီၤပၤစီၤဒၤဝံးအနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢအမၤကမၣ်ဘၣ်ကစၢ်ယွၤ, မၤကမၣ်ဘၣ်စ့ၢ်ကီးအသုးခိၣ် ဘၣ်ဆၣ်သနာ်က့ဒီးတသ့ၣ်ညါဝဲဘၣ်, တသ့ၣ်ညါဝဲဘၣ်, မၤကမၣ်တၢ်န့ၣ်တသ့ၣ်ညါဝဲဘၣ်. ခီဖျိလၢဝံနၤသၣ်အတၢ်ကတိၤ, ကစၢ်စီၤပၤဧၢ, ယွၤတၢ်ဒိ, ပှၤတဂၤန့ၣ် အိၣ်ဒီးအသိမိၢ်ဖိတဒုလီၤ. ပှၤတဂၤအံၤန့ၣ် အသိဝဲဒၣ်လါကယၤ, တဘျီန့ၣ် တံၤသကိးဟဲအိၣ်သကိး, ကဖီၣ်စံးဝဲအသိလၢအအိၣ်လါကယၤတဖီၣ်ဝဲဘၣ်, လဲၤဃ့ဝဲဒၣ်, လဲၤမၤဆူၣ်ဝဲဒၣ် သိဖိလၢအအိၣ်ထဲတဒု ပှၤလၢအအိၣ်ထဲသိမိၢ်ဖိတဒု, ဒီးဖီၣ်အီၤတ့ၤအီၤတူၢ်လိာ်ဝဲဒၣ်အပှၤတမံၤလီၤ. အဃိဒီးကစၢ်စီၤပၤဧၢ, ပှၤဒ်သိးတဂၤပဘၣ်မၤဒ်လဲၣ်. စီၤပၤစီၤဒၤဝံးတဲဒၣ် ပှၤဒ်သိးတဂၤအံၤန့ၣ် ကြၢးလၢဘၣ်တၢ်မၤသံအီၤ, ကြၢးလၢဘၣ်သံလီၤ. ဝံနၤသၣ်တဲအီၤ, ကစၢ်ဧၢ, မ့ၢ်ဒၣ်ကစၢ်စီၤပၤလီၤ, တမ့ၢ်ပှၤဂၤဘၣ်. တၢ်တဲပျးယွၤတၢ်ဂ့ၢ်တၢ်ကျိၤ, ဖဲန့ၣ်စီၤဒၤဝံးအနီၢ်ကစၢ်ဒၣ်ဝဲ အသီခိၣ်ခါတသ့ၣ်ညါဝဲအမၤကမၣ်တၢ်ဘၣ်. ဘၣ်ဆၣ်သနာ်က့ဒီး ခီဖျိလၢဝံနၤသၣ်တၢ်တဲအီၤအဃိန့ၣ် သ့ၣ်ညါဝဲ, ဒီးအဝဲဒၣ် ပီၢ်ယၢ်လီၤက့ၤသးလၢ ကစၢ်ယွၤအခီၣ်ထံးမဲာ်ညါ, ပမ့ၢ်ဖးဖဲ 1 ပ့းတရူး 51 အဆၢဖိ 90 ဖဲန့ၣ်န့ၣ်, ကစၢ်ယွၤကမၤကဆှီထီၣ်က့ၤအီၤ ဒ်မူခိၣ်ဖီအသိး, အပီၢ်ယၢ်လီၤက့ၤသးနီၢ်နီၢ်လီၤ. နာ်သက့ဒီး ဖဲန့ၣ်လံာ်စီဆှံတၢ်ကတိၤတဲဝဲဒၣ် နးတဘ့ၣ်တဟးဖးဘၣ်ဒီးနၤဘၣ်န့ၣ်ဒီး, ဖဲအဲၣ်ဒိးနီၢ်ဘၣ်သၡ့ဘါ လၢမ့ၢ်ကသုးခိၣ်စီၤအူရံယၤမါ အဖိလၢအခီၣ်ထံးတဂၤ တၢတဂၤ ဆါ ဆါ, ဘါထုကဖၣ်ဃ့လၢကစၢ်ယွၤ ကစၢ်ယွၤကမၤဘျါ တဘျါဘၣ်, နးတဘ့ၣ်တဟးဖးဘၣ်ဒီးနၤဘၣ်. မ့ၢ်တၢ်ကီတၢ်ခဲတၢ်ကိၢ်တဂၤလၢစီၤပၤစီၤဒၤဝံးအဂီၢ်, ဒီးအဖိခွါစီၤအၤဘၡါလိၣ်ပူထီၣ်အီၤ မ့ၢ်စ့ၢ်ကီး နးတဘ့ၣ်လၢတဟးဖးဒီးအီၤ မ့ၢ်တၢ်ကီတၢ်ခဲ စီၤအၤမနိၤ, အဖိခွါစီၤအၤမနိၤ မၤကမၣ်တၢ်, တၢ်ကိၢ်တၢ်ဂီၤဘၣ်စီၤဒၤဝံး အဝဲနးတဘ့ၣ်တဟးဖးဘၣ်ဒီး မ့ၢ်အခီပညီဝဲန့ၣ်, တၢ်ကီတၢ်ခဲတၢ်နးတၢ်ဖှီၣ်န့ၣ်ဘၣ်အီၤလီၤ. သနာ်က့ဒီး စီၤပၤစီၤဒၤဝံးအနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢအပီၢ်ယၢ်လီၤက့ၤအသး, သတးဒီးကစၢ်ယွၤအဲၣ်အီၤ, အဃိသတးဒီး ပမ့ၢ်ဟီၣ်ခိၣ်လီၤ, ပမ့ၢ်ဟီၣ်ခိၣ်ဖိလီၤ. ပမ့ၢ်မၤကမၣ်ဘၣ်တၢ်ဒ်လဲၣ်ခီဒ်လဲၣ်ဂ့ၤန့ၣ် ပမ့မ့ၢ်ကစၢ်ယွၤလၢအအဲၣ်ပှၤ, ကစၢ်ယွၤလၢအတ့လီၤပှၤတဂၤန့ၣ် ကပျၢ်ပတၢ်သရူးပတၢ်ကမၣ်သပှၢ်ကတၢၢ်လီၤ. ကဘိၣ်ဘံဃာ်က့ၤပှၤ ကမၤဘျါက့ၤပတၢ်ဆူးစၢ်လီၤ. အဃိသတးဒီး စီၤဒၤဝံးနီၢ်ကစၢ်ဒၣ်ဝဲ ဒ်အမ့ၢ်ပှၤတဂၤလၢမၤလီၤတံၢ်သးလၢ မ့ၢ်မၤကမၣ်ဘၣ်တၢ်နာ်က့ဒီး မၤလီၤတံၢ်က့ၤသးဒီး လၢတၢ်ပီၢ်ယၢ်လီၤသး မၤလီၤတံၢ်သးဒီးကစၢ်ယွၤ ခီဖျိလၢ ပတၢ်ကမၣ်အဃိဒီး ပကမ့ၢ်ပှၤသ့ၣ်တဖၣ်လၢအပီၢ်ယၢ်လီၤက့ၤသးလၢပတၢ်အိၣ်မူပူၤန့ၣ်တက့ၢ်. ဆူမဲာ်ညါတခါ တၢ်ဒုးကဘၣ်ဖံးဒ်ဒီး အိၣ်ပီန့ၣ်နီၤ ဘၣ်ဆၣ်န့ၣ် မိၢ်နီၢ်ဃါနၤဂ့ၤလီၤ. ပမ့ၢ်ဖးလၢ 1 ၡမူၤအ့လး 2:21 ဖဲန့ၣ်န့ၣ် ကစၢ်ယွၤ ဒိကနၣ်တၢ်ထုကဖၣ်လၢတၢ်ထုကဖၣ်သပှၢ်ပှၢ်အဃိ လၢမဲာ်ထံမဲာ်နိ နီၢ်ကစၢ်ယွၤဟ့ၣ်အီၤ မ့ၢ်ပှၤတူၢ်ဖိလီၤ. မိၢ်နီၢ်ဃါနၤနီၢ်ကစၢ်ဒၣ် မ့ၢ်ပှၤတူၢ်ဖိလီၤ. ဘၣ်ဆၣ်သနာ်က့ဒီး ပတဲလၢတၢ်ထုကဖၣ်အဃိန့ၣ် ထုကဖၣ်န့ၣ်တမ့ၢ်လီၤထုကဖၣ်လိၤနီၤ ထုကဖၣ်သပှၢ်ပှၢ် လၢတၢ်ဆီၣ်လီၤသူၣ်ဆီၣ်လီၤသးလီၤ လၢတၢ်မဲာ်ထံမဲာ်နိပူၤလီၤ. ဖဲန့ၣ်န့ၣ် ဒ်အဝဲဃ့ဝဲအသိးနီၤ ကစၢ်ယွၤဟ့ၣ်အီၤ လၢအဖိခွါလၢပကိးလၢစီၤၡမူၤအ့လး ဒီးဒ်အဝဲဒၣ်အိၣ်ဒီး တၢ်တိာ်အသိးန့ၣ် ဆှၢဒၣ်ဝဲလၢ တၢ်ဘူၣ်တၢ်ဘါလီၢ်လီၤ. ဆှၢလၢ ပှၤလုၢ်တၢ်အဒိၣ်လီၤ. ဒီးပထံၣ်ဘၣ်လၢ မုၢ်တနံၤဝဲန့ၣ် စီၤၡမူၤအ့လးကဲထီၣ်ဘၣ်ပှၤလုၢ်တၢ်အဒိၣ်, ကဲထီၣ်ဘၣ်ပှၤစံၣ်ညီၣ်ကွီၢ်, မ့ၢ်ပှၤတဂၤလၢ ဘၣ်ဘျုးဘၣ်ဖှိၣ်ဘၣ်ဆိၣ်လၢခီဖျိလၢအမိၢ်တၢ်ထုကဖၣ်လၢအဝဲတအိၣ်ဒံးအခါ, ဒီးအါနံၣ်န့ၣ်န့ၣ် ပမ့ၢ်ကွၢ်လံာ်စီဆှံန့ၣ် ပထံၣ်ဘၣ်လၢ မိၢ်နီၢ်ဃၤနၤဝဲန့ၣ် နီၢ်ဃၤနၤဝဲန့ၣ်န့ၣ် စီၤၡမူၤအ့လးတဂၤတကးဘၣ်, အဖိခွါအိၣ်ဒံးဝဲသၢဂၤ, ဒီးအဖိမုၣ်အိၣ်ဒံးဝဲခံဂၤလီၤ. မိၢ်နီၢ်ဃၤနၤမ့ၢ်ပှၤတူၢ်ဖိလီၤ. ဘါထုကဖၣ်လၢကစၢ်ယွၤကဟ့ၣ်အီၤအဖိလီၤ. ကစၢ်ယွၤဟ့ၣ်အီၤအဖိစီၤၡမူၤအ့လးတကးဘၣ်, ကစၢ်ယွၤဟ့ၣ်အါထီၣ်ဒံးအဖိခွါသၢဂၤ, ဒီးအဖိမုၣ်ခံဂၤ. အဃိသတးဒီးတၢ်ထုကဖၣ်န့ၣ်အိၣ်ဒီးအစိကမီၤလီၤ. ပဝဲဒၣ်ကိးဒံကိးနီၢ်ဒဲး ဆိကမိၣ်လၢပဘါထုကဖၣ်ကဘၣ်ဝဲကစီဒီလီၤ. ပအိၣ်လၢဘ့ၣ်ခိၣ်ဘ့ၣ်လး, ပဒူသဝီတၢ်အိၣ်ဖှိၣ်သးပှၢ်တနီၤနီၤ, ဘါထုကဖၣ်တဘၣ်ဘၣ်, ကဘၣ်စးထီၣ်ဝဲ ကဘၣ်မၤကတၢၢ်ဝဲမၤတဘၣ်. ကစၢ်ခရံာ်တၢ်ထုကဖၣ်လၢအိၣ်လၢမူခိၣ်ပပၢ်ဧၢ, မၤဝဲဒၣ်န့ၣ်တဘၣ်လီၤခဲလၢာ်န့ၣ် အိၣ်ဒံးဝဲ, မုၢ်မဆါတနံၤန့ၣ် အဃိပတဲမ့ၢ်ကီးလၢ မ့ၢ်လၢကျဲဒံးအဃိန့ၣ်န့ၣ် တၢ်သးဝံၣ်တဲဝဲဒၣ် ပတုၤစၢ်ဂီၤထံးမး, တုၤစၢ်ဂီၤထံး. အဃိသတးဒီး မ်ပကမၤလီၤတံၢ်ပသး ဒ်မိၢ်နီၢ်ဃၤနၤမၤလီၤတံၢ်အသး လၢကစၢ်ယွၤလၢခီဖျိလၢတၢ်ထုကဖၣ်တက့ၢ်. တၢ်ထုကဖၣ်န့ၣ်အိၣ်ဒီးအစိကမီၤလီၤ. တၢ်ထုကဖၣ်ဒုးလၢဒုးပှဲၤပတၢ်လိၣ်ဘၣ်သ့ၣ်တဖၣ်လီၤ. ဒုးဘီၣ်ထီၣ်ညီထီၣ်ပှၤလီၤ. ဘှါလီၤကွံာ်ပတၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ်လီၤ. အဃိဒီးတၢ်ထုကဖၣ်တခါအံၤန့ၣ် မ်ပသုတသးပ့ၤနီၣ်ဒံး. မ့ၢ်စ့ၢ်ကီးပဝဲဒၣ်ပှၤခရံာ်ဖိသ့ၣ်တဖၣ် တၢ်သးထီၣ်သးလီၤလီၤ. တမ့ၢ်တၢ်ကီတၢ်ခဲဘၣ်. တမ့ၢ်တၢ်ကီတၢ်ခဲဘၣ်. သနာ်က့ဒီး မ်ကန့ၣ် စးကွၢ်ဖိဒိၣ်ခွါ ပှၤပဲာ်လီၤဆ့ၣ်နီၤ လၢအန့ၣ်မး ထါသးဝံၣ်, ထါသးဝံၣ်အံၤန့ၣ် တဲဒ် ထါသးဝံၣ်အံၤန့ၣ် တဲဝဲဒၣ်တဂီၤတဂီၤဒီး ပှၤတလဲအီၤတဘျီမးနီၤ. မ်ယဃုထၢတၢ်သးဝံၣ်အံၤန့ၣ် မ့ၢ်ဝဲဒၣ် အသီန့ၣ် 20 တၢ်ထုကဖၣ်, ပမ့ၢ်ဝံၤလဲၤဘါထုကဖၣ် တၢ်တြီပကျဲအိၣ်အါမးလီၤ. ဘၣ်ဆၣ်ပှၤညီနုၢ်ထုကဖၣ် မိၢ်ဃ့အသးတလီၤလီၤလီၤ. တဘျီဘျီပအဲၣ်ဒိးဘါထုကဖၣ် တၢ်လၢပလိၣ်ဖီခိၣ်, နာ်က့ဒီးလၢ တၢ်သီၣ်တၢ်သဲအဃိ, တၢ်သီၣ်တၢ်သဲအဃိ ပဘါထုကဖၣ် ပတၢ်လဲၤကဒံကဒါမးနီၤ, တၢ်လဲၤကဒံကဒါ. ဒီးပမ့ၢ်ယအဲၣ်ဒိးဖးကိးဆၢဒဲး တၢ်သးဝံၣ်ခါအံၤ, မ့ၢ်က ပမ့ၢ်ဝံၤလဲၤဘါထုကဖၣ် တၢ်တြီပကျဲအိၣ်အါမးလီၤ. ဘၣ်ဆၣ်ပှၤညီနုၢ်ထုကဖၣ် မိၢ်ဃ့အသးတလီၤလီၤလီၤ. တၢ်ထုကဖၣ်မၤပူၤတၢ်ဖှီၣ် ဒီးဆှၢပသးဆူမူခိၣ်လီၤ. တၢ်အဲၣ်တၢ်နာ်မၤပှဲၤထီၣ်ဒီး မၤနုၤတၢ်ဘျုးလၢမူခိၣ်လီၤ. တၢ်ထုကဖၣ်တဂၢၢ်တကျၢၤ ပဂဲၤလိာ်တၢ်ဟါမၢ်စ့ၢ်ကီး, ယ့ၣ်ၡူးအပှၤ, ယ့ၣ်ၡူးအပှၤအစှၤကတၢၢ် မ့ၢ်ထုကဖၣ်မုၣ်ကီၤလံၢ်ဟီၣ်. ဖီၣ်လၢအံၤတဃၣ်, သုတဲဘၣ်သုသကိးတဖၣ် သုတၢ်ကတိၤပှဲၤလၢအနၢ်, တၢ်လၢသုတဲပှၤဂၤတဖၣ်, သုမ့ၢ်တဲယွၤလၢမူခိၣ်ထး, အါဘျီသုသးကခုဒိၣ်မး, ဒီးသုကစံးယွၤ ထါသးဝံၣ်လၢမုၢ်ဂီၤ ယဃုထၢထီၣ်မးနီၤ, မ့ၢ်ကပတဲတၢ်ထုကဖၣ် ပဘါထုကဖၣ်, ပှၤတနီၤဒ်ဒီးမၤလၢပှဲၤမးနီၤ, တၢ်ထုကဖၣ်ဟံၣ်အိၣ်လၢဒၢးအိၣ်, ဒီးတၢ်ထုကဖၣ်အဒၢးမးနီၤ, အိၣ်, ပအိၣ်လၢဖှီၣ်ဖိယာ်ဖိဒီး ပအိၣ်လၢဘ့ၣ်ခိၣ်ဘ့ၣ်လးဒီး လီၤဆီဒ်တအိၣ်ဘၣ်, တၢ်ထုကဖၣ်ဒၢးဒ်တအိၣ်, ဒီးသနာ်က့ဒီး ပမ့ၢ်ဘါထုကဖၣ်န့ၣ် ကစၢ်ယွၤကဒိကနၣ်ပတၢ်ထုကဖၣ်လီၤ. ဒီးကစၢ်ယွၤကဒုးလၢဒုးပှဲၤပတၢ်ထုကဖၣ်, ဒီးအဝဲကမ့ၢ်တၢ်သးခုလၢပဂီၢ်, ကမ့ၢ်တၢ်ဆိၣ်ဂ့ၤလၢပဂီၢ်လီၤ. အဃိသတးဒီး ပကမ့ၢ်ပှၤသ့ၣ်တဖၣ်လၢ မၤလီၤတံၢ်သးဒီးယွၤလၢတၢ်ထုကဖၣ်န့ၣ်တက့ၢ်. ပမ့ၢ်ဖးဖဲလံာ်ယိၤဟၣ် 20, 27, 28 ဖဲန့ၣ်န့ၣ်, ပကထံၣ်ဘၣ်စီၤသိၤမါ, စီၤသိၤမါ ဖဲန့ၣ်န့ၣ် အဝဲမၤလီၤတံၢ်သး, ဒီးကစၢ်ခရံာ်တဲဘၣ်အီၤ သးဒ့ဒီလၢ ဖဲန့ၣ် ယကွဲးအဂ့ၢ်ဖိလၢ သးဒ့ဒီလၢကစၢ်အပူၤတဂ့ၤ. စီၤသိၤမါ မ့ၢ်ကစၢ်ခရံာ်, ပှၤလၢအပိာ်ကစၢ်ခရံာ်ခံလီၤ. ကစၢ်ခရံာ် ဒ်အတဲပာ်ဝဲအသိးလီၤ. သံဝဲ 3 သီဒီးကဆၢထၢၣ်သမူထီၣ်က့ၤ. အဃိသတးဒီး မ့ၢ်ကပတဲလၢပဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ် ပဘၣ်ဆိၣ်ဂ့ၤ, ပပာ်ကဖၢလၢပသးသ့လၢပမ့ၢ်ဘၣ်ဘျၢထံခရံာ်ဖိ, လၢပဒိးန့ၢ်ဘၣ်ဘျၢထံခရံာ်ဖိတၢ်စူၢ်တၢ်နာ်, ပပာ်ကဖၢလၢပသးသ့ဒိၣ်မး. မ့ၢ်ကပတဲတၢ်ဘူၣ်တၢ်ဘါဂၤက့ၤနၤအဂၤဒ်အိၣ်ဖိန့ၣ် ဘၣ်ဆၣ်သနာ်က့ဒီးလၢပဝဲဒၣ် ဘျၢထံခရံာ်ဖိလၢပဒိးန့ၢ်ဘၣ်တၢ်စူၢ်တၢ်နာ်ဝဲန့ၣ် ပပာ်ကဖၢလၢပသးသ့လၢမုၢ်တနံၤဝဲန့ၣ် ကစၢ်ခရံာ် ကတဲာ်ကတီၤန့ၢ်တၢ်အိၣ်တၢ်ဆိးလီၤ. ပဟံၣ်လၢပတဘိးဘၣ်လၢပစုဘၣ်. ပှၤလၢအသးစၢ်သ့ၣ်တဖၣ်ဒ်ဘၣ်သ့ၣ်သ့ၣ်ဒ်ဆိကမိၣ်ဝဲတၢ်ဂ့ၢ်ဝဲန့ၣ် မ့မ့ၢ်ပဝဲဒၣ် ပှၤလၢအသးပှၢ်ထီၣ်ရ့ဒ်ဆိကမိၣ်ထီၣ်လံဝဲလံ. ကစၢ်လၢမဲာ်သကိးမဲာ်ဘၣ် ဘၣ်ဆၣ်သနာ်က့ဒီး လၢပဖးလံာ်စီဆှံအဃိ ကစၢ်ယွၤအကလုၢ်ကထါအဃိန့ၣ် ပထံၣ်ဘၣ်အီၤခီဖျိလၢသးမဲာ်သ့ဝဲဒၣ်န့ၣ်လီၤ. ကစၢ်ခရံာ်တုၤဂီၤဆၢထၢၣ်သမူထီၣ်က့ၤ က့ၤနဲၣ်ဖျါထီၣ်က့ၤသးလၢအပှၤတၢ်မၢဖိသ့ၣ်တဖၣ် တၢတဘျီ စီၤသိၤမါတအိၣ်ဘၣ်, အခံဘျီတဘျီမး, ခံဘျီတဘျီမး စီၤသိၤမါ ဖဲန့ၣ်ကစၢ်ခရံာ်တဲအီၤ, စီၤသိၤမါကွၢ်, အယစံးလၢ ယကပၤ, ယဘၣ်တၢ်ဆဲးလၢဘီ, စံးလီၤယဘၣ်တၢ်ပျၢ်, တၢ်တီလၢထးခီ, တူၢ်ဘၣ်ယကပၤ, နစုနၢ ဒီးဖဲန့ၣ်န့ၣ် ကစၢ်ခရံာ်တဲအီၤဒ်န့ၣ်လီၤန့ၣ်, ကစၢ်ခရံာ်တဲအီၤဒ်, စီၤသိၤမါဧၢ, နနထံၣ်ယၤဒီးနနာ်န့ၣ်, ပှၤလၢတထံၣ်ယၤဒီးနာ်ဝဲသ့ၣ်တဖၣ်ဘၣ်ဆိၣ်ဂ့ၤ. အဃိသတးပဝဲဒၣ်မုၢ်မဆါတနံၤ ပတထံၣ်ဘၣ်ကစၢ်ခရံာ်လၢပမဲာ်သကိးမဲာ်ဘၣ်. အဃိသတးဒီးပမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤအါန့ၢ်ဒံး, ပကတဲတ့ၢ်လၢပှၤလၢအဒိၣ်ထီၣ်ဘၣ်လၢကစၢ်ခရံာ်အစိၤဆၢကတီၢ်အခါ, ဖဲန့ၣ်ကစၢ်ခရံာ်တၢ်ကတိၤ, စီၤသိၤမါဧၢ, နထံၣ်ယၤဒီးနာ်န့ၣ်, ပှၤလၢတထံၣ်ယၤဒီးနာ်ဝဲသ့ၣ်တဖၣ်ဘၣ်ဆိၣ်ဂ့ၤ, ဘၣ်ဆိၣ်ဂ့ၤ, ပကတဲတ့ၢ်လၢပဘၣ်ဆိၣ်ဂ့ၤအါန့ၢ်ဒံး အစိၤဆၢကတီၢ် ပဘၣ်ဆိၣ်ဂ့ၤအါန့ၢ်ဒံးစီၤသိၤမါဒံး. ဖဲန့ၣ်ဒီးကစၢ်ခရံာ်တဲအီၤ, သးဒ့ဒီလၢကစၢ်အပူၤတဂ့ၤ. အဃိသတးဒီး ပကမ့ၢ်ပှၤသ့ၣ်တဖၣ်လၢမၤလီၤတံၢ်စ့ၢ်ကီးသးလၢ ပသးသုတဒ့ဒီလၢတၢ်ဆၢကတီၢ်, တၢ်အိၣ်သးလၢမုၢ်မဆါတနံၤပဘၣ်လဲၤခီဖျိအပူၤန့ၣ်တဂ့ၤ. မ်ပကမ့ၢ်ပှၤသ့ၣ်တဖၣ်လၢအမၤလီၤတံၢ်သး လၢသးအဂၢၢ်ကျၢၤပူၤန့ၣ်တက့ၢ်. ဆူမဲာ်ညါတခါန့ၣ် လံာ်မၤတၢ် 9 အဆၢဖိ 3 တုၤလၢ 6, ဖဲန့ၣ်ပကထံၣ်ဘၣ် ဘၣ်ဃးဒီး စီၤစီလူး, စီၤစီလူးနီၢ်ကစၢ်ဒၣ်ဝဲ ပသ့ၣ်ညါဘၣ်လၢမ့ၢ်ပှၤသ့လံာ်သ့လဲၢ်တဂၤလီၤ. မ့ၢ်ပှၤတဂၤလၢ မၤနးမၤဖှီၣ် ပှၤခရံာ်ဖိသ့ၣ်တဖၣ်လီၤ. ဒိဝဲတီၤဝဲ ဖီၣ်ဝဲ က့ၤတုၤန့ၣ်လၢဃိာ်ပူၤ, စီၤစီလူး, သနာ်က့ဒီး တဘျီဖဲလၢ ဒၤမ့းစ့းအကျဲန့ၣ် ပထံၣ်ဘၣ်လၢတၢ်ကပီၤလီၤဘၣ်အီၤ, တၢ်လီၤတဲာ်လၢဟီၣ်ခိၣ်လိၤ, တနံၤညါအံၤပထံၣ် calendar အ cover မ့ၢ်နီၤ, အ cover ပထံၣ်ဘၣ်စီၤစီလူးအဂီၢ်, စီၤစီလူးန့ၣ်ခိၣ်လ့ၤ, စီၤစီလူးန့ၣ်အခီၣ်ခီ, စီၤစီလူးန့ၣ် ပတဲလၢပကျိာ်န့ၣ် အမဲာ်တကျ့ အမဲာ်ဟးဖိမ့ၢ်နီၤ, အဒိၣ်တဂ့ၤနီတစဲးဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤထံၣ်အီၤဒ်အမ့ၢ်သပၢၤတဖျၢၣ်, ကစၢ်ခရံာ်ထံၣ်အီၤဒ်အမ့ၢ်သပၢၤတဖျၢၣ် ကသူဝဲလၢအဘီမုၢ်တၢ်သးခုကစီၣ် အဝဲဒၣ် နၢ်ဟူဘၣ်တၢ်ကလုၢ်လၢ တၢ်ကပီၤလီၤဘၣ်အီၤ လီၤတဲာ်, နၢ်ဟူဘၣ်တၢ်ကလုၢ်, စီၤစီလူးဧၢ, စီၤစီလူးဧၢ, ဘၣ်မနုၤနမၤအၢမၤနးယၤလဲၣ်. နထူးဘၣ်နီၢ်ခိဆူန့ၣ်ကီမးလီၤ. စီၤစီလူးတသ့ၣ်ညါဘၣ်, ကစၢ်ဧၢ နမ့ၢ်အီၤမတၤလဲၣ်. ယမ့ၢ်ပှၤလၢနမၤအၢယ့ၣ်ၡူးလီၤ, ခရံာ်လီၤ. ဖဲန့ၣ်န့ၣ် ဒီးမ့မ့ၢ်ဒ်န့ၣ်ဒီး စီၤစီလူးနီၢ်ကစၢ်ဒၣ်, မ့မ့ၢ်ဒ်န့ၣ်ဒီး ယကဘၣ်မၤဒ်လဲၣ်. စီၤစီလူးတၢ်ကတိၤ, မ့မ့ၢ်ဒ်န့ၣ်ဒီး ယကဘၣ်မၤဒ်လဲၣ်. ဒီးဖဲန့ၣ် တၢ်ကလုၢ်သီၣ်ဝဲဒၣ်လၢ လဲၤဆူဝ့ၢ်ပူၤ, ဒီးပထံၣ်ဘၣ်လၢပတဲလၢအဖုၣ်, ဖဲန့ၣ်န့ၣ် ကစၢ်ကတဲာ်ကတီၤဘၣ်စၢၤ စီၤအနၤနံၤ လဲၤကမၤဘျါက့ၤ စီၤစီလူးအတၢ်ဆူးတၢ်ဆါ, အဂ့ၢ်ဒ်အံၤ, အဝဲဒၣ်တထံၣ်လၢၤတၢ်ဘၣ်, လၢတၢ်ကပီၤလီၤဘၣ်အဃိ, တၢ်ကပီၤလီၤဘၣ်လၢတထံၣ်လၢၤတၢ်ဘၣ်, ဒီးလံာ်စီဆှံကွဲးဒၣ်ဒ်ညၣ်သဒံၣ်အသိး, အဝဲပကျိာ်ဒ်ဒီး ပကတဲလၢညၣ်သဘံၣ်ကးတံၢ်ဂၤ အမဲာ်သးချံ, ပတဲလၢမၤဘျုး, ဒီးတထံၣ်လၢၤတၢ်ဘၣ်, ဘၣ်ဆၣ်သနာ်က့ဒီး ကစၢ်ကတဲာ်ကတီၤပာ်စၢၤ, ကစၢ်ကတဲာ်ကတီၤပာ်စၢၤတၢ် ခီဖျိလၢ စီၤအနၤနံၤအဃိန့ၣ်ဒီး အဝဲဒၣ် လဲၤတဲဒီးအစုလၢအလိၤဒီး အဝဲဒၣ် အမဲာ်သးချံထံၣ်ထီၣ်က့ၤတၢ် ဒီးအဝဲဒၣ် စီၤစီလူးနီၢ်ကစၢ်ဒိးစူၣ်ဒိးဘျၢက့ၤအသးဒီးလၢ မုၢ်မဆါတနံၤညါအံၤန့ၣ် ပဝဲဒၣ်သူၣ်က့သးဘၣ်ဖိဒံဖိသၣ် ပသ့ၣ်ညါဘၣ်လၢအမ့ၢ်ဝဲဒၣ်စီၤပီလူး, တဘျီခါန့ၣ် အမံၤဝဲဒၣ် စီၤစီလူး, ခဲန့ၣ်န့ၣ် အမံၤကဲထီၣ်က့ၤလၢစီၤပီလူး, သံဒ်မၤထူရၤတဂၤအသိးလီၤ. သနာ်က့ဒီး အဝဲဒၣ်တၢ်ကွဲးလၢလံာ်စီဆှံ ကစၢ်ယွၤကလုၢ်ကထါန့ၣ် ပထံၣ်ဘၣ်လၢကွဲးန့ၢ်တၢ်အိၣ်ဖှိၣ်လံ, ကွဲးန့ၢ်ပှၤတဂၤဘၣ်တဂၤအလံာ်, အဝဲအံၤန့ၣ်မ့ၢ် ပှၤတဂၤလၢ ကဘၣ်မၤဝဲဒ်လဲၣ်ဒ်လဲၣ်န့ၣ် ဃ့ဝဲဒၣ်လၢကစၢ်, ဃ့ဒၣ်လၢကစၢ်ယွၤဒီး ကစၢ်ယွၤဒုးသ့ၣ်ညါအီၤ ဒီးကစၢ်ယွၤသူအီၤဒ်သပၢၤတဖျၢၣ်အသိး, ဒီးအဝဲဒၣ် သံဘၣ်ဆၣ် ကတိၤဒံးတၢ်ပဒိၣ်လၢ မုၢ်မဆါတနံၤညါန့ၣ်လီၤ. အဃိသတးဒီး ပကဘၣ်မၤတၢ်ဒ်လဲၣ်ဒ်လဲၣ်န့ၣ် ပကဃ့လၢကစၢ်ယွၤ, မ့ၢ်ပတဲတၢ်ထုကဖၣ်ဂ့ၤ, ပကဃ့လၢကစၢ်ယွၤ, ဒီးကစၢ်ယွၤကဒုးနဲၣ်ပကျဲ လၢပဘၣ်မၤအီၤသ့ၣ်တဖၣ်န့ၣ်လီၤ. တဂီၤညါအံၤန့ၣ်ဒီး မ့ၢ်တၢ်ဆိၣ်ဂ့ၤလၢ ကစၢ်ယွၤဟ့ၣ်ယၤလီၤ. ယဒိးန့ၢ်တၢ်ဆၢကတီၢ်လီၤ. တၢ်ပနီၣ်ကးတၢ်ဆၢကတီၢ် ပှဲၤမံးနံး ပှဲၤမံးနံးဒ်ယတသံကွၢ်ဘၣ်. အဂ့ၢ်ဒ်အံၤ, ဒ်သးစီဆှံထီၣ်ဘၣ်ယၤအသိးဒီး မ့ၢ်ဒၣ်ယဟ့ၣ်ခီဟ့ၣ်နီၤတၢ်လၢ မုၢ်ဂီၤနၣ်ရံၣ်လီၤ. အဝဲမ့ၢ်ကစၢ်ယွၤတၢ်ဆိၣ်လၢယဂီၢ်လီၤ. တၢ်ကတိၤလၢခံန့ၣ် ယအဲၣ်ဒိးဖးဝဲလံာ်စီဆှံတဆၢဖိလၢအမ့ၢ်ဝဲဒၣ် 2 မိၤၡ့အဆၢဒိၣ် 1 2 မိၤၡ့အဆၢဒိၣ် 1 အဆၢဖိ 7, 2 မိၤၡ့အဆၢဒိၣ် 1 အဆၢဖိ 7, ဒီးပှၤအံၣ်စရ့လးဖိသၣ်ထီၣ်, ဒီးအါထီၣ်, ဒီးဒိၣ်ထီၣ်, ဒီးဆူၣ်ထီၣ်ဒိၣ်ဒိၣ်ကလဲာ်လီၤ. ဒီးထံဂုၤကီၢ်ဂၤန့ၣ် ပှဲၤဝဲဒီးအီၤလီၤ. မ့ၢ်ကပတဲလၢပမၤလီၤတံၢ်သးဒီးကစၢ်ယွၤလၢတၢ်ဂ့ၢ်မၢသ့ၣ်တဖၣ်အဃိန့ၣ်, အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢ သၣ်ထီၣ်, အါထီၣ်, ဒိၣ်ထီၣ်, ဆူၣ်ထီၣ်လၢ ပတၢ်စူၢ်တၢ်နာ်အပူၤတက့ၢ်. ဒီးမ့ၢ်ကဒ် ပတၢ်ဂ့ၢ်မိၢ်ပှၢ်စံးဘၣ်ပှၤအသိးန့ၣ်, မ်ပကမ့ၢ်ပှၤသ့ၣ်တဖၣ်လၢ သၣ်ထီၣ်အါထီၣ်ဒိၣ်ထီၣ်ဆူၣ်ထီၣ်လၢ တၢ်မၤလီၤတံၢ်ပသးဒီးကစၢ်ယွၤတက့ၢ်. ဒီးတၢ်ခဲလၢာ်ခဲဆ့န့ၣ် ကစၢ်ယွၤကဒုးလၢဒုးပှဲၤန့ၢ်ဘၣ်ပှၤ, ဒီးပကမ့ၢ်ပှၤသ့ၣ်တဖၣ်လၢအလၢပီၣ်ပှဲၤဝဲလၢပတၢ်အိၣ်မူပူၤ, ဒီးကစၢ်ယွၤကသးခုဘၣ်လၢပဃိ, ဒီးကစၢ်ယွၤကဒိးန့ၢ်ဘၣ်စ့ၢ်ကီးတၢ်လၤတၢ်ကပီၤလၢပဃိန့ၣ်ဒီး, တဂီၤညါအံၤ မ့ၢ်တၢ်ဟ့ၣ်ဘါက့ၤ ပဒီပုၢ်ဒီဝဲၢ် ပှၤလၢကစၢ်ယွၤအဲၣ်အီၤ, ကစၢ်ယွၤပှၤဂီၢ်မုၢ်, ကစၢ်ယွၤပှၤစီဆှံသ့ၣ်တဖၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤလၢပှၤကလုာ်ကထါသ့ၣ်တဖၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤပှၤဂီၢ်မုၢ်ကိးဒံကိးနီၢ်ဒဲးတက့ၢ်. တၢ်ဘျုးမး.